ပှၤကနၢ်ဟူယၤစ့ၢ်လီၤန့ၣ်လီၤ. ယစံးဘျုးဘၣ်ပၢ်ယွၤ လၢယမၤန့ၢ်တၢ်ဆၢကတီၢ်ဒ်အံၤအဃိန့ၣ်လီၤ. ဒီးပစံးဘျုးဘၣ် ပဒီပုၢ်ဝဲၢ်သရၣ်ဒိၣ်လီၤလး ဒီးအဝဲဒီးပှၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်လီၤ. တဟါအံၤ ပကလဲၤသကိးဆူ တၢ်မၤလိသကိး ကစၢ်ယွၤအကလုၢ်ကထါစီဆှံ ဒီးယဟ့ၣ်ဝဲဒၣ်အခိၣ်တီ ဒ်မုၢ်ဆ့ၣ်မုၢ်ဂီၤအသိး How to study the Bible. ပကမၤလိသကိးလံာ်စီဆှံဒ်လဲၣ်. ပဆိယအဲၣ်ဒိးတဲဒ်အံၤလီၤ. တၢ်လၢ Bible န့ၣ် Sorry. ဝံသးစူၤ Bible န့ၣ်မ့ၢ်မနုၤလဲၣ်. Basic instruction before leaving the earth. BIBLE မ့ၢ် တၢ်မၤလိတခါလၢတချုးလၢပလဲၤပူၤကွံာ်ဟီၣ်ခိၣ်န့ၣ်လီၤ. လၢဟီၣ်ခိၣ်ချၢန့ၣ် ပကထံၣ်ဘၣ်ဝဲ တၢ်ပီးလီၤလၢပသူကိးနံၤဒဲး လၢအမ့ၢ်ဝဲဒၣ် electronic devices ဒီး telephone, computer ဒီး TV တၢ်ခဲလၢာ်သ့ၣ်တဖၣ် electronic သ့ၣ်တဖၣ် ပမ့ၢ်ပှ့ၤအခါန့ၣ် ဝဲဟဲဝဲဒီး manual, manual န့ၣ်မ့ၢ်ဝဲဒၣ် လၢ လံာ်နဲၣ်ကျဲလၢပကသူအီၤတၢ်အံၤဒ်လဲၣ်ဒ်လဲၣ်န့ၣ်လီၤ. ဒီးဟဲစ့ၢ်ကီးဒီးလံာ်ဖိတက့ၢ် ပကထံၣ်ဘၣ် တၢ်န့ၣ်ကိးဝဲလၢ warranty, warranty န့ၣ်မ့ၢ်ဝဲဒၣ် တၢ်ပီးလီတခါအံၤန့ၣ် မ့ၢ်ဟးဂီၤဘၣ်ဖုးလၢတနံၤတီၢ်ပူၤ ပကဟ့ၣ်က့ၤနၤအသီ တၢ်ဒ်န့ၣ်သ့ၣ်တဖၣ် မ့ၢ်ဝဲဒၣ် warranty ဒီး ပကထံၣ်ဘၣ်ဝဲ ပှၤအါတက့ၢ်န့ၣ် ပှၤတပာ်ကဲ manual ဘၣ်. မ့မ့ၢ်တခီပှၤပာ်ကဲတၢ်ဖိတၢ်လံၤ device န့ၣ် telephone, iPad ဒီး iPhone ဆၢကတီၢ်ခဲခါအံၤသ့ၣ်တဖၣ် သုကထံၣ်ဘၣ်ဝဲ နီၢ်နီၢ်တခီန့ၣ်န့ၣ် ပှၤလၢမ့ၢ်လဲၤကွၢ်ဝဲလီၤတံၢ်လီၤဆဲးလၢ manual အပူၤန့ၣ်န့ၣ် ကထံၣ်ဘၣ်ဝဲ application သ့ၣ်တဖၣ်အိၣ်ဝဲအါမးလၢ အဝဲသ့ၣ်သူဝဲသ့. သနာ်က့န့ၣ် အဝဲသ့ၣ်သူဝဲဒၣ် application တနီၤ ဆံဆဲၣ်ကလုာ်ဒ်န့ၣ်စ့ၢ် တအါန့ၢ်တၢ်န့ၣ်ဘၣ်. ဘၣ်မနုၤအဃိလဲၣ်, တဖးလီၤတံၢ်ဝဲ manual အဃိန့ၣ်လီၤ. တၢ်လၢ ကစၢ်ယွၤန့ၣ်တ့လီၤပှၤကညီ, တ့လီၤဟီၣ်ခိၣ်ဆၣ်ဧိၤဖီဧိၤ, ဒီးအဝဲအ manual န့ၣ် မ့ၢ်ဝဲဒၣ်လံာ်စီဆှံန့ၣ်လီၤ. ယအဲၣ်ဒိးလၢ ပဝဲဒၣ်ပကမၤလိသကိးမုၢ်နီၢ်နီၢ် ပကဖးသကိးန့ၣ်လီၤ. ဒီးဖဲလၢတၢ်ပီးလီတခါ ပှၤတ့အီၤဝံၤလံ ပှၤကဆါအီၤခါန့ၣ်န့ၣ် ပှၤဘိးဘၣ်သ့ၣ်ညါအီၤ ခီဖျိလၢကျဲအါမံၤ လၢအမ့ၢ် media သ့ၣ်တဖၣ် လၢအမ့ၢ်ဝဲတၢ်ပရၢပစၢၤလၢ TV လၢ radio လၢတၢ်ဘၣ်တ့သ့ၣ်တဖၣ် အကလုာ်ကလုာ် ပှၤမၤဒ်န့ၣ် ဒီးမ့ၢ်စ့ၢ်ကီးဒီး human connection ပှၤတဂၤဒီးတဂၤ အဝဲသ့ၣ် အတၢ်ဆဲးကျိးလိာ်သးအဃိန့ၣ်လီၤ. အဃိန့ၣ်န့ၣ် ဖဲပှၤဃိထံကွၢ် တၢ်ဖိတၢ်လံၤလၢပှၤဆါသ့ၣ်တဖၣ် ပှၤပှ့ၤအါတၢၢ် ဟဲခီဖျိလၢမနုၤအဃိလဲၣ်. ပှၤဃိထံကွၢ်ဒီးပှၤထံၣ်ဝဲဒ်အံၤ, တမ့ၢ်ဝဲလၢ media အဃိဘၣ်, တမ့ၢ်ဝဲလၢ advertisement လၢပှၤဘိးဘၣ်သ့ၣ်ညါဂ့ၤကဲၣ်ဆိးအဃိဘၣ်. မ့မ့ၢ်တခီန့ၣ် ဟဲခီဖျိဝဲလၢပှၤကညီတဂၤဒီးတဂၤအတၢ်တဲအဃိန့ၣ်လီၤ. ပှၤကညီတဂၤဒီးတဂၤ အဝဲသ့ၣ်စံးလီၤအသးတဲဝဲ တၢ်ဖိတၢ်လံၤဂ့ၤလီၤ ပှ့ၤတက့ၢ်, ဒီးပှၤအဂၤပှ့ၤဝဲန့ၣ်လီၤ. လံာ်စီဆှံမ့ၢ်တၢ်ဒ်န့ၣ်တကလုာ်စ့ၢ်ကီးန့ၣ်လီၤ. ပကလဲၤ slide လၢခံတမ့ၢ် ဒီး တၢ်အံၤန့ၣ်န့ၣ် မ့ၢ်ဝဲဒၣ် authenticity of the Bible. လံာ်စီဆှံန့ၣ် မ့ၢ်ဝဲတီဝဲ တၢ်မ့ၢ်တၢ်တီထဲလဲၣ်န့ၣ်လီၤ. တၢ်လၢလံာ်စီဆှံန့ၣ် ဘၣ်တၢ်ကွဲးလၢ ပှၤကညီဖိသ့ၣ်တဖၣ်လီၤ. ဒီး တၢ်အံၤဟဲခီဖျိသးလၢသးမုာ်စီဆှံန့ၣ်လီၤ. ဒီးလံာ်စီဆှံကအိၣ်လၢသုစုပူၤခဲအံၤတမံၤမံၤန့ၣ်လီၤ. တၢ်အံၤသုဘၣ်သ့ၣ်ညါ that is the copy of the copy. မ့ၢ်ဝဲဒၣ် တၢ်ကွဲး တဆီဘၣ်တဆီ ဟဲတုၤဆူသုအိၣ်, ဘၣ်ဆၣ်တၢ်လၢသုဘၣ်သ့ၣ်ညါတခီန့ၣ်န့ၣ် လံာ်စီဆှံအိၣ်လၢသုပူၤန့ၣ်န့ၣ် မ့ၢ်ဝဲဒၣ် တၢ်အနီၢ်သံး တၢ်မ့ၢ်နီၢ်နီၢ် genuine န့ၣ်လီၤ. ဒီးပကထံၣ်ဘၣ်ဝဲကျိာ်အိၣ်အါကျိာ် လၢပှၤကွဲးကျိာ်ထံက့ၤလံာ်စီဆှံ ကျိာ်သ့ၣ်တဖၣ် ပနၢ်ပၢၢ်အီၤကီဒိၣ်မးလီၤ. သနာ်က့ တၢ်ကစီၣ်တခီန့ၣ် မ့ၢ်ဝဲဒၣ်တခါဃီ the same message န့ၣ်လီၤ. ပကလဲၤဆူညါတခီ slide ဆူမဲာ်ညါတဘ့ၣ်န့ၣ် မ့ၢ်ဝဲဒၣ် mapping the Bible. Next slide, please. Okay. Mapping the Bible. တၢ်န့ၣ်န့ၣ် မ့ၢ်ဝဲဒၣ်မနုၤလဲၣ်န့ၣ် တၢ်လၢလံာ်စီဆှံန့ၣ်န့ၣ် ပဘၣ်ပာ်လီၤအီၤ ဒ်သိးပကထံၣ်ဒီဘ့ၣ်ညါအဂီၢ်, တၢ်န့ၣ်န့ၣ် မ့ၢ်ဝဲဒၣ်ဒ်သိး ပကွၢ်ဟီၣ်ခိၣ်ဂီၤတဘ့ၣ် လၢပကလဲၤတၢ်န့ၣ် ပကလဲၤတၢ်လၢဝ့ၢ်တဝ့ၢ်ဆူအဂၤတဝ့ၢ် ပကလဲၤဒ်လဲၣ်န့ၣ် ပကထံၣ်အီၤ, ဒီးဝ့ၢ်ဝဲမ့ၢ်ဝံၤဒီး ဘၣ်သ့ၣ်သ့ၣ်န့ၣ် ကီၢ်စဲၣ်ကီၢ်ဆၣ် ထံကီၢ်ဒီဘ့ၣ်ညါ ကီၢ်တဘ့ၣ်ဒီးတဘ့ၣ် ဒီးလၢခံကတၢၢ်ကမ့ၢ်ဝဲဟီၣ်ခိၣ်ဒီဘ့ၣ်ညါအဂီၢ်န့ၣ်လီၤ. ဒီးတၢ်န့ၣ်လိၣ်ဝဲဒၣ်လၢပကကွၢ် တၢ်စံၣ်စိၤတဲစိၤ historical background, chronological background. Chronological background ခီန့ၣ် မ့ၢ်ဝဲဒၣ် တၢ်ကဲထီၣ်သး တၢ်ဆၢကတီၢ် တခါဝံၤ လၢခံတခါ လၢခံတခါ တဆီဘၣ်တဆီန့ၣ် မ့ၢ်ဝဲဒၣ် chronological ဒီးမ့ၢ်တမံၤဂီၢ်န့ၣ် geographical background, geography ဟီၣ်ခိၣ်ဂီၤလၢ မုၢ်မဆါတနံၤအံၤလၢပသ့ၣ်ညါ Bible မ့ၢ်ဝဲဒၣ် human encyclopedia. လၢ encyclopedia န့ၣ် ယနာ်လၢ ပှၤကညီကျိာ်ဘၣ်သ့ၣ်သ့ၣ်ကအိၣ် ဘၣ်ဆၣ် ယတသ့ၣ်ညါဒံးဘၣ်. အိၣ်ဝဲဒၣ် thesaurus, thesaurus ဒီး လံာ်ခီယ့တဒ်သိးဘၣ်. Thesaurus မ့ၢ် thesaurus, လံာ်ခီယ့မ့ၢ် dictionary, encyclopedia န့ၣ်န့ၣ် အပတီၢ်ထီန့ၣ် ဒီးယီၢ်န့ၢ် thesaurus ဒီး dictionary သ့ၣ်တဖၣ်န့ၣ်လီၤ. ဒီးတၢ်လၢလံာ်စီဆှံန့ၣ်မ့ၢ်ဝဲဒၣ် ပှၤကညီဖိသ့ၣ်တဖၣ် အဂ့ၢ်အကျိၤလၢအဒိၣ်ယီၢ်ကတၢၢ်, ဒီးတၢ်အံၤန့ၣ် ဘၣ်တၢ်အူနုာ်အီၤတၢ်မူ ခီဖျိလၢယွၤ divine intervention န့ၣ်လီၤ. ဒီးလံာ်စီဆှံန့ၣ်န့ၣ် ပှဲၤဒီး prophecy, prophecy န့ၣ်မ့ၢ်ဝဲဒၣ် လၢတၢ်စံးပာ်သ့ၣ်တဖၣ်န့ၣ်လီၤ. တမ့ၢ် prediction ဘၣ်. Prediction န့ၣ် လီၤဆီဒီး prophecy. တၢ်လၢ prediction န့ၣ်မနုၤလဲၣ်. DICT, dict မ့ၢ်တၢ်ကတိၤ, pre ကတိၤဆိတၢ် prediction, dictionary, DIC သုကထံၣ်ဖဲန့ၣ်, benediction, benevolent, bene မ့ၢ်တၢ်ဂ့ၤ, benedict တၢ်ကတိၤ, သရၣ်ဒိၣ်သ့ၣ်တဖၣ် ဆိၣ်ဂ့ၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ် benediction. ဒီးအခဲအံၤန့ၣ်န့ၣ် တၢ်လၢ လံာ်စီဆှံန့ၣ် ပှဲၤဝဲဒီး လၢ ပဝဲဒၣ်သ့ၣ်တဖၣ်အဂီၢ် တၢ်စံးပာ်သ့ၣ်တဖၣ်န့ၣ်လီၤ. တၢ်စံးပာ်အခီပညီန့ၣ် တၢ်လၢတဲဝဲသ့ၣ်တဖၣ် မုၢ်တနံၤကမၣ်ကဲထီၣ်သးန့ၣ်လီၤ. Why Israel? ဘၣ်မနုၤအဃိပမၤလိအံၣ်စရ့လးအကျိာ်န့ၣ်လဲၣ်. အံၣ်စရ့လးအကီၢ်အဂ့ၢ်ပမၤလိ, တၢ်အံၤန့ၣ်မ့ၢ်ဒ်သိးလၢ ပက standardize ပကထိးဃူဝ့ၤ ဒီး test ပကမၤကွၢ်က့ၤ authenticity of the Bible. လံာ်စီဆှံန့ၣ်မ့ၢ်ဝဲတီဝဲထဲလဲၣ်န့ၣ် ပကမၤကွၢ်ခံကွၢ်စီကွၢ် ထိးကွၢ်တဲာ်ကွၢ်န့ၣ်န့ၣ် မ့ၢ်ဝဲဒၣ်အံၣ်စရ့လး အထံကီၢ် တၢ်စံၣ်စိၤတဲစိၤ တၢ်စံးပာ်သ့ၣ်တဖၣ်လီၤ. တၢ်လၢတၢ်စံးပာ်သ့ၣ်တဖၣ်န့ၣ်န့ၣ် တဆီဒီးတဆီ မ့ၢ်ဝဲတီဝဲအဃိ ပစံးအဒိ 1 တုၤဆူ 2, 3 မ့ၢ်ဝဲတီဝဲလီၤ. 4 လၢ 6 မ့ၢ်ဝဲတီဝဲလီၤ. မ့မ့ၢ်ဝဲတီဝဲဒီး လံာ်စီဆှံခဲလၢာ်န့ၣ် ကမ့ၢ်ဝဲဒၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. လၢခံတမံၤ ယအဲၣ်ဒိးစံးဝဲလၢ dig the Bible deeper တၢ်လၢလံာ်စီဆှံန့ၣ်န့ၣ် ခူၣ်ကွၢ်ယီၤယီၤတက့ၢ်. ပမ့ၢ်ခူၣ်ဝဲဒ်န့ၣ် ပကထံၣ်ဘၣ် တၢ်မ့ၢ်တၢ်တီသ့ၣ်တဖၣ်လီၤ. တၢ်လၢယအဲၣ်ဒိးစံး geographical location ဟီၣ်ခိၣ် တၢ်အိၣ်သးအလီၢ်အကျဲသ့ၣ်တဖၣ် အခဲအံၤ အံၣ်စရ့လးထံကီၢ်အိၣ်ဖဲလဲၣ်. ဒီးအဝဲထံကီၢ်န့ၣ် စဲဘူးဒီးကီၢ်မတၤမတၤသ့ၣ်တဖၣ်န့ၣ်လဲၣ်. ဒီးအံၣ်စရ့လးထံကီၢ် ဝ့ၢ်သ့ၣ်တဖၣ်, တၢ်လီၢ်တၢ်ကျဲသ့ၣ်တဖၣ်, နိၣ်ဖးလဲၢ်သ့ၣ်တဖၣ်, ပီၣ်လဲၣ်နံၤသ့ၣ်တဖၣ်, တၢ်သ့ၣ်တဖၣ်လၢလံာ်စီဆှံဘၣ်တၢ်ကွဲးအီၤဒ်အံၤ, မုၢ်မဆါတနံၤတၢ်ကွဲးအီၤဒ်လဲၣ်, ပမ့ၢ်ထိၣ်သတြီၤကွၢ်ပကထံၣ်ဘၣ်န့ၣ်လီၤ. အခဲအံၤ ပကထံၣ်ဘၣ်ဝဲ ထံကျိယၤဒ့ၣ် စးထီၣ်ယွၤလီၤလၢ နိၣ်ကၤလံၤလါ, ဟဲယွၤလီၤဆူ ပီၣ်လဲၣ်အံသၣ်, တၢ်န့ၣ်န့ၣ် ဟဲခီဖျိလၢယၤဒ့ၣ်ကျိၤ, ယၤဒ့ၣ်မုၢ်ထီၣ်န့ၣ် အခဲအံၤဘၣ်တၢ်သ့ၣ်ညါလၢ Jordan န့ၣ်လီၤ. ဒီးအံၣ်စရ့လးန့ၣ် လၢပျၢၤလံၤလံၤတုၤခဲအံၤန့ၣ်န့ၣ် မ့ၢ်ထံကီၢ်ဝဲန့ၣ်ဒၣ်တၢ်လီၤ. လၢခံတခါ sea level တၢ်လၢအံၣ်စရ့လးန့ၣ်န့ၣ် အဝဲတၢ်အိၣ်တၢ်ဆိးဒီး ပီၣ်လဲၣ်ထံဖံးခိၣ်န့ၣ်မၤသးဒ်လဲၣ်. အံၣ်စရ့လးန့ၣ်မ့ၢ်ထံကီၢ်ထဲတဘ့ၣ်ဧိၤလၢဟီၣ်ခိၣ်ချၢလၢအလီၤဆီကတၢၢ်. ဘၣ်မနုၤယတဲဒ်န့ၣ်လဲၣ်န့ၣ် အံၣ်စရ့လးန့ၣ် ပမ့ၢ်ကွၢ်န့ၣ် အဝဲအိၣ်ဝဲတၢ်လီၢ်ဖဲလဲၣ်. အဝဲအိၣ်တၢ်လီၢ်န့ၣ် လၢပျၢၤတချုးလၢ ကဘီယူၤသ့ၣ်တဖၣ် ပၢၢ်ထီၣ်ဒံးအခါန့ၣ်န့ၣ် ပှၤဘၣ်လဲၤတၢ်လၢပှၤခီၣ်, ဖဲန့ၣ်န့ၣ် ဟီၣ်ခိၣ်မိၢ်ပှၢ် continent ဖးဒိၣ်သ့ၣ်တဖၣ် အခဲအံၤလၢပကိးလၢ Asia, Europe, Africa ဟီၣ်ခိၣ်မိၢ်ပှၢ်သ့ၣ်တဖၣ်န့ၣ်န့ၣ် ပမ့ၢ်အဲၣ်ဒိးလဲၤန့ၣ် ပဘၣ်လဲၤခီဖျိ အံၣ်စရ့လးလီၤ. အံၣ်စရ့လးန့ၣ်မ့ၢ်ဝဲဒၣ် center of the earth ဟီၣ်ခိၣ်အလီၢ်ခၢၣ်သးတခါန့ၣ်လီၤ. ဒီးတၢ်လီၤဆီလၢခံတခါန့ၣ်မ့ၢ်ဝဲဒၣ်ဒ်အံၤလီၤ. ဟီၣ်ခိၣ်ချၢန့ၣ် ဟီၣ်ခိၣ်အဘ့ၣ်ခိၣ်အံၤန့ၣ်န့ၣ် ဘၣ်တၢ်ထိၣ်တၢ်ဒွးအီၤလၢ ပီၣ်လဲၣ်ထံဖံးခိၣ် ထီထဲလဲၣ်. အခဲအံၤ Mount Everest ပတဲလၢအထီကတၢၢ်လီၤ. အထီကတၢၢ်န့ၣ် ပှၤဒွးအီၤဒ်လဲၣ်, လၢပီၣ်လဲၣ်ထံဖံးခိၣ် ဒီးဆူအဖီခိၣ်ထီထဲလဲၣ်. ဒ်န့ၣ်အသိးလီၤ, ဟီၣ်ခိၣ်န့ၣ်န့ၣ် အိၣ်လၢပီၣ်လဲၣ်အထံဖံးခိၣ်အဖီလာ်ဖုၣ်န့ၣ် အိၣ်ဒၣ်ထဲဒၣ်ကီၢ်အံၣ်စရ့လးလီၤ. တဖုၣ်ခဲလၢာ်ဘၣ်, ဖုၣ်ဝဲဒၣ်ဖဲလၢ ကၤလံၤလါ, အဝဲန့ၣ်န့ၣ် ဖုၣ်န့ၣ်ပီၣ်လဲၣ်ထံဖံးခိၣ်, တၢ်ဖုၣ်န့ၣ်အီၤန့ၣ်မ့ၢ်ဝဲဒၣ်ပီၣ်လဲၣ်အံသၣ်, ပီၣ်လဲၣ်အံသၣ်န့ၣ်န့ၣ် အါန့ၣ် 600 feet under the sea level အိၣ်သးဖဲန့ၣ်လီၤ. အဃိန့ၣ်န့ၣ် အခဲအံၤ အဝဲဒၣ်ထံကီၢ်အဝဲန့ၣ်န့ၣ် မုၢ်ထီၣ်တခီန့ၣ် ဒ်ပတဲတၢ်အသိး အိၣ်ဝဲဒၣ် Jordan ဒီးအဝဲအမုၢ်နုာ်တခီန့ၣ် အိၣ်ဝဲဒၣ် Mediterranean ပီၣ်လဲၣ်ဖးဒိၣ်, ဒီးခဲအံၤပကတိၤသကိးတၢ် ဒီး ပမ့ၢ်တဲ လၢကစၢ်ခရံာ်အိၣ်ဖျဲၣ်တၢ်အလီၢ်ဖဲလဲၣ်, ပမ့ၢ်ထံၣ်လၢပမဲာ်န့ၣ်ဂ့ၤဒိၣ်ဝဲလီၤ. ဒီးလံာ်စီဆှံန့ၣ်စံးဝဲ ဝံအ့လံယၤ အဝဲ တာ်လီၤအသးဒီးပၤလၢအဝံသ့ၣ်တဖၣ်, မၤသံဝဲပၤလၢအဝံသ့ၣ်တဖၣ်, ဒီးတဲဝဲအပျဲၢ်, လဲၤကွၢ်လၢပီၣ်လဲၣ်ပူၤတဘီ, နထံၣ်မနုၤလဲၣ်, ပီၣ်လဲၣ်ဝဲန့ၣ် ပီၣ်လဲၣ်ဖဲလဲၣ်, မ့ၢ်ဝဲဒၣ် Mediterranean, တၢ်လီၢ်အဝဲန့ၣ်န့ၣ် လၢအဝဲ တၢ်လီၤသးတၢ်လၢ ပၤလၢအဝံသ့ၣ်တဖၣ်န့ၣ် မ့ၢ်ဝဲဒၣ် Haifa လၢတၢ်လီၢ်ခဲအံၤ, ဒီးလၢ လံာ်စီဆှံပူၤ Joppa တၢ်ကတိၤသ့ၣ်တဖၣ်အိၣ်ဝဲ, ဝ့ၢ်အိၣ်လၢပီၣ်လဲၣ်နံၤ, Joppa န့ၣ်အခဲအံၤမ့ၢ်ဝဲဒၣ် Tel Aviv, တၢ်သ့ၣ်တဖၣ်ပမ့ၢ်သ့ၣ်ညါဒီး ကဲလီၤတၢ်ဆိၣ်ဂ့ၤဖးဒိၣ်လၢပဂီၢ်န့ၣ်လီၤ. ဒ်သိးပတဲအသိးန့ၣ်န့ၣ် အခဲအံၤ ပမ့ၢ်ခူၣ်ဘၣ်ဖုးထံတကျိၤလၢ Mediterranean, ထံဝဲန့ၣ်န့ၣ် ပမ့ၢ်ဒုးယွၤလီၤဘၣ်ဖုးဆူ မုၢ်ထီၣ်တကပၤ အခဲအံၤန့ၣ်န့ၣ် တၢ်လၢ ပီၣ်လဲၣ်အံသၣ် Dead Sea န့ၣ်န့ၣ် ကကဲလီၤမၤပီၣ်လဲၣ်ဖးဒိၣ်န့ၣ် ဒီးလၢခံတခါန့ၣ်န့ၣ် မ့ၢ်ဝဲဒၣ် အဝဲသ့ၣ် တၢ်အိၣ်တၢ်ဆိးအလီၢ်လၢလံာ်စီဆှံဘၣ်တၢ်ကွဲးအီၤ, ပမ့ၢ်ကွၢ်လၢစိအခါခဲအံၤန့ၣ်န့ၣ် ပှၤအိၣ်လၢယရူၤၡလ့ၣ်တဂၤ မ့ၢ်လဲၤဘၣ်ဖုးဆူ ကလံၤလါ, တၢ်န့ၣ်ပကတဲ သ့ၣ်သ့ၣ်လဲၤထီၣ်ဝဲလီၤ. ဆူတၢ်မ့ၢ်စ့ၣ် Damascus ဘၣ်သ့ၣ်ပကတဲလၢစိအခါခဲအံၤန့ၣ်န့ၣ် ပကလဲၤထီၣ်ဆူတၢ်မ့ၢ်စ့ၣ်လီၤ. သနာ်က့လံာ်စီဆှံတတဲဒ်န့ၣ် တဲဝဲလၢလဲၤလီၤ. ပှၤလၢတၢ်မ့ၢ်စ့ၣ်မ့ၢ်လဲၤဆူယရူၤၡလ့ၣ်ကိးဝဲလဲၤထီၣ်, တၢ်သ့ၣ်တဖၣ်န့ၣ်မ့ၢ်တၢ်လၢပဘၣ်ဆိကမိၣ်, ဒီးလၢခံတမံၤန့ၣ်မ့ၢ်ဝဲဒၣ် ကလံၤသီၣ်ဂီၤဝဲသ့ၣ်တဖၣ်, ဒီးလၢခံတခါ တၢ်ဆဲးတၢ်လၤဖဲန့ၣ်အခါခဲအံၤသ့ၣ်တဖၣ်, တၢ်လၢကစၢ်ခရံာ်န့ၣ်န့ၣ် အဝဲတဲဝဲတၢ်ကတိၤ အံသၣ်န့ၣ် အတၢ်ဟီ အရီၣ် taste အရီၣ်အဟီမ့ၢ်ဘျါက့ၤဒီး အိၣ်ဒၣ် ပှၤကဘၣ်စူးကွံာ် ပှၤကယီၢ်တ့ၢ်အီၤလီၤ. ဘၣ်ဆၣ်ဆၢကတီၢ်ခဲခါဝဲန့ၣ်န့ၣ် အံသၣ်လၢအတၢ်ဟီအရီၣ်ဘျါက့ၤအိၣ်ဧါ, တအိၣ်ဘၣ်, တအိၣ်ဘၣ်. အဃိဘၣ်မနုၤကစၢ်ခရံာ်တဲဒ်န့ၣ်လဲၣ်, ပှၤကဲဒိၣ်ကလဲၤနုာ်လီၤဆူ မူခိၣ်ဘီမုၢ်န့ၣ် ကိးနၤန့ၢ်ဒံး ကလၤဝဲဝးဖျိထးမဲာ်ချံ, ထးမဲာ်ခံ eye of the needle. တၢ်န့ၣ်န့ၣ် ကစၢ်ခရံာ်တဲမနုၤလဲၣ်. ပမ့ၢ်နၢ်ပၢၢ်န့ၢ်တၢ်ကတိၤအခီၣ်ထံးခီၣ်ဘိဒီး ကမ့ၢ်တၢ်ဂ့ၤဖးဒိၣ်န့ၣ်လီၤ. ပမ့ၢ်တဲလၢ ကီၢ်ပယီၤကီၢ်လါတၢ်အိၣ်သး တၢ်လၢ ဃိာ် prison သ့ၣ်တဖၣ်န့ၣ်န့ၣ် ဘၣ်တၢ်ဘၣ်တ့အီၤ လၢ အဝဲသ့ၣ် အိၣ်ဒီးအပဲတြီဖးဒိၣ် လၢသိလ့ၣ်နုာ်လီၤကန့ၢ်အဂီၢ် နအီလီၤခံခီန့ၢ်ဝဲလီၤ. သနာ်က့ထဲပှၤကညီတၢ်ကလဲၤနုာ်အဂီၢ်န့ၣ်န့ၣ် ပဲတြီဖးဒိၣ်ပူၤန့ၣ် ဘၣ်တၢ်တ့အီၤလၢ ပဲတြီဆံးဆံးဖိတပူၤ လၢပှၤအီလီၤ ဒီးပှၤလဲၤဝးဖျိဖဲန့ၣ်, တၢ်န့ၣ်န့ၣ် မ့ၢ်ဝဲဒၣ် eye of the needle, ဒီးပယီၤကိးလၢ ဘူးဝး, ဘူး ထံလုၢ်သၣ်, တမ့ၢ်ထံလုၢ်သၣ်, လုၢ်သၣ်တကလုာ်, ထံလုၢ်သၣ်, ထံလုၢ်သၣ်လၢပဖိသၣ်အခါန့ၣ်န့ၣ် မိၢ်ပၢ်သ့ၣ်တဖၣ် ပာ်ဝဲထံလုၢ်သၣ်ဒ်သိးကပှၢ်ထီၣ်ထဲတဖျၢၣ်အဂီၢ်, ဝံၤဒီးအဝဲသ့ၣ် ဘၢၣ်ဝဲထဲတပူၤဖိ, ဒီးဝးကွံာ်ဝဲ လၢထံလုၢ်သၣ်အညၣ်သ့ၣ်တဖၣ်ထုးလီၤကွံာ်ဝဲ, ဒီးတၢ်န့ၣ်ပာ်ဝဲတၢ်ဖိတၢ်လံၤ, တၢ်ဖိတၢ်လံၤစံးတၢ်န့ၣ်န့ၣ် ဘၣ်သ့ၣ်ကမ့ၢ် မိၢ်ဟဲပသၢမနုၤမတၤပာ်ဝဲဖဲန့ၣ်, ဒီး ပယီၤတခီကိးလၢဘူး, တၢ်သ့ၣ်တဖၣ်န့ၣ်န့ၣ် ပမ့ၢ်လူၤဒီးပကနၢ်ပၢၢ်အါလီၤ. ဒီးလၢခံတခါလၢယအဲၣ်ဒိးတဲန့ၣ်မ့ၢ်ဝဲဒၣ် contextualization, context, context န့ၣ်န့ၣ် အခီပညီမနုၤလဲၣ်. တၢ်လၢ context မ့ၢ်ဝဲဒၣ် တၢ်ဆၢကတီၢ်ခဲခါဝဲအံၤန့ၣ် ကစၢ်ခရံာ်တဲတၢ်ဒ်အံၤလီၤ. ဖဲလၢခဲခါတၢ်လီၢ်ဝဲအံၤန့ၣ်န့ၣ် ဝံယၡါယၤစံးဝဲဒ်အံၤလီၤ. ဖဲခဲခါအဝဲအံၤန့ၣ်န့ၣ် စီၤမိၤၡ့တဲဝဲအပှၤကလုာ်ဒ်အံၤလီၤ. တၢ်သ့ၣ်တဖၣ်န့ၣ်န့ၣ် ပမ့ၢ်နၢ်ပၢၢ်တၢ်အိၣ်သး တၢ်လီၢ်တၢ်ကျဲအခဲခါန့ၣ် ဂ့ၤဒိၣ်လီၤ. ပမ့ၢ်တဲတၢ်ကတိၤအဂၤမ့ၢ်ဝဲဒ်အံၤလီၤ. တၢ်လၢပှၤမံၤဟူသၣ်ဖျါကတၢၢ်လၢပဝဲဒၣ် ပကီၢ်ပယီၤကီၢ်လါန့ၣ် မ့ၢ်ဝဲဒၣ်သရၣ်ယူၤတၢ်သၣ် အဝဲနၢ်ပၢၢ်ဝဲ ပယီၤကျိာ် ဘျဲးဘျဲးဘျီဘျီ ဒီးအဝဲနၢ်ပၢၢ်ဝဲ ပှၤကီၢ်ပယီၤဖိသ့ၣ်တဖၣ် အဝဲသ့ၣ်တ့ဟံၣ်တ့ဃီအိၣ်ဆိးအီၣ်အီ ကူသီၣ်ခဲလၢာ်နၢ်ပၢၢ်ဝဲ. အဃိကမၤလီၤတၢ်သးခုကစီၣ်န့ၣ် အဝဲတ့ထီၣ်ဝဲ တၢ်အိၣ်ဘှံးအလီၢ်, တၢ်အိၣ်ဘှံးအလီၢ်န့ၣ်လၢမ့ၢ်ဝဲဒၣ် လၢ ပယီၤဖိသ့ၣ်တဖၣ်ကိးဝဲလၢ ဇယက်. ဘၣ်မနုၤအဃိလဲၣ်, တၢ်လၢဇယက်န့ၣ် ပှၤလၢအိၣ်ဘှံးတစိၢ်တလီၢ်ဖိလီၤ. ပှၤတနီၤလဲၤမံဖဲန့ၣ် တုၤဒၣ်လဲာ်ခဲအံၤန့ၣ် အိၣ်ဒံးဒၣ်တၢ်လီၢ် လၢတၢ်လီၢ်တနီၤန့ၣ် အဝဲတ့ဝဲဒ်န့ၣ် တၢ်လၢဇယက်န့ၣ် အီၣ်လီၤသးခဲလၢာ် ဒီးပှၤထံၣ်စိလၢတၢ်အူမတၤအိၣ်လဲၣ်. ဒီးအဝဲဆ့ၣ်နီၤဝဲလၢသ့ၣ်ဘၣ်ခိၣ်, တဆ့ၣ်နီၤဝဲလၢလီၤဆ့ၣ်နီၤဒ်သိးခဲအံၤဘၣ်. ကွဲနံၤဝဲပှၤ, ပှၤလဲၤအဝဲကတိၤတၢ်, ဒီးတၢ်လၢသရၣ်ယူၤတၢ်သၣ်န့ၣ် လံာ်စီဆှံ ပယီၤလံာ်စီဆှံန့ၣ်န့ၣ် အဝဲကွဲးကျိာ်ထံဝဲတၢ် so beautiful ဃံလၤဂ့ၤဒိၣ်မးလီၤ. အဝဲတဲဝဲ တၢ်ကတိၤ ယယီၢ်ဘၣ်နၤ အါနၢ် အိၣ်ခံဘီလၢပယီၤလံာ်စီဆှံပူၤလီၤ. တၢ်လၢ ကိၣ်လၤဝါဖိသ့ၣ်တဖၣ်န့ၣ် အဝဲသ့ၣ်တၢ်ကတိၤအါနၢ် ယီၢ်ဘၣ်နၤန့ၣ်တအိၣ်ဘၣ်, တနၢ်ပၢၢ်ဝဲအခီပညီ, အဃိဖျါတုၤဒၣ်လဲာ်လၢ သရၣ်ယူၤတၢ်သၣ်န့ၣ် နၢ်ပၢၢ်ပယီၤလီၢ်ထဲလဲၣ်ထဲလဲၣ်န့ၣ်န့ၣ် ဖျါဝဲဖဲန့ၣ်လီၤ. ဒီး Mother Teresa အဝဲမၤတၢ်သးခုကစီၣ်လၢကီၢ် India ကိၣ်လၤသူဖိသ့ၣ်တဖၣ်အကျါ မၤဝဲတလဲၤဘၣ်, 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 အကတၢၢ်အဝဲမၤဒ်လဲၣ်. အဝဲအီၣ်မ့ၤလၢအစု, အီၣ်ဝဲမ့ၤ, အဝဲဆ့ၣ်နီၤလၢသ့ၣ်ဘၣ်ခိၣ်, ဒီးအဝဲအသီခါမုၢ်အကူသီၣ်န့ၣ်န့ၣ် အဝဲစးထီၣ်ကူသီၣ်ဝဲဒ်သိး ကိၣ်လၤသူမုၢ်ကူစါရံၤ ဒီးကိၣ်လၤသူဖိသ့ၣ်တဖၣ်ထံၣ်အီၤလၢ အိ သးပှၢ်မုၢ်တဂၤအံၤန့ၣ်န့ၣ် ကတိၤပကျိာ်, အီၣ်ပတၢ်အီၣ်, အီၣ်ဝဲလၢစု, ကူသီၣ်ဒ်သိးပှၤ, တၢ်ကတိၤ, တၢ်ဆိကမိၣ်ခဲလၢာ်န့ၣ်ဒ်သိးပှၤလီၤ. အိၣ်ဒၣ်အဝဲအညၣ်ဝါလီၤ. အဃိမၤဝဲတၢ်သးခုကစီၣ် တၢ်န့ၣ်မ့ၢ်ဝဲဒၣ် contextualization တခါလီၤ. လၢပှၤကညီဖိသ့ၣ်တဖၣ် ဘၣ်မနုၤအဃိပကဲထီၣ်ပှၤခရံာ်ဖိအါအါဂီၢ်ဂီၢ် ဖဲလၢဖုသၣ်ဒူၣ်သ့ၣ်အစိၤလဲၣ်. တၢ်န့ၣ်မ့ၢ်ဝဲဒၣ် contextualization လၢမ့ၢ်ဝဲဒၣ် oral history လၢပှၤကညီဖိသ့ၣ်တဖၣ် ပအိၣ်ဒီးထါထူထါယွၤလၢ ပဟ့ၣ်လီၤစိၤတစိၤဘၣ်တစိၤ တစိၤဘၣ်တစိၤ, ဒီးပကထံၣ်ဘၣ်လီၤ ဖုလီၢ်လ့နီၢ်မုၢ်အ့ ဒီးပကထံၣ်ဘၣ်ဝဲ ဒ်သိးလၢ ထိၣ်ကံၢ်ဘီနီၢ်သိမီ ပူဖးဒိၣ်သ့ၣ်တဖၣ်, ဒီးပကထံၣ်ဘၣ်ဝဲ ဖုထီၣ်မဲပၢ်, တၢ်သ့ၣ်တဖၣ်အံၤန့ၣ်န့ၣ် သရၣ်ဖးဒိၣ် missionary လၢပျၢၤသ့ၣ်တဖၣ်, ပပူသ့ၣ်တဖၣ်န့ၣ် အဝဲသ့ၣ်သူက့ၤဝဲ contextualize ဝဲ, အဃိန့ၣ်န့ၣ် ပဝဲဒၣ်ပှၤကညီဖိသ့ၣ်တဖၣ် ပကဲထီၣ်ပှၤခရံာ်ဖိအါအါဂီၢ်ဂီၢ်လီၤ. ဒီးဒ်ပတဲတၢ်အသိး, အိၣ်ဒီး လံာ်စီဆှံန့ၣ်န့ၣ် ပမ့ၢ်ထံၣ်အီၤဒီဘ့ၣ်ညါ ဂ့ၤဒိၣ်န့ၣ်လီၤ. တၢ်န့ၣ်မ့ၢ်ဝဲဒၣ် mapping. အခဲအံၤ တၢ်အံၤန့ၣ်မ့ၢ် map and chart. Mapping တခီန့ၣ်န့ၣ် မ့ၢ်ဝဲဒၣ် ကစၢ်ခရံာ်လဲၤဖဲလဲၣ်, ပမ့ၢ်ထံၣ်လၢပမဲာ် လဘနိၣ်အိၣ်ဖဲလဲၣ်, တၢ်လၢပှၤတ့ စီၤၡလိၤမိၣ်တ့ဝဲ အတၢ်လုၢ်ဟံၣ်ဖးဒိၣ် temple န့ၣ်န့ၣ် အဝဲဟဲစိာ်ဝဲ အသ့ၣ်ဆိအ့ရ့ၣ်လၢလဘနိၣ် အခဲအံၤ အိၣ်လၢကလံၤစိးတကပၤ, တၢ်န့ၣ်န့ၣ် သ့ၣ်ဖးဒိၣ်သ့ၣ်တဖၣ် oak အဝဲဟဲထိၣ်ထွံလီၤဝဲလၢပီၣ်လဲၣ်ထံနံၤ, ဒီးအဝဲစိာ်ခီဖျိဝဲလၢခိ တ့ထီၣ်ဝဲတၢ်လုၢ်ဟံၣ်, ပမ့ၢ်ထံၣ်လၢပမဲာ်ဒ်န့ၣ်န့ၣ် ပကသ့ၣ်ညါအါထီၣ်လီၤ. ကစၢ်ခရံာ်န့ၣ်န့ၣ် အဝဲဒၣ် ဘၣ်ထီၣ်လၢဃ့ဆူ အံၤယံးန့ၣ် ဃ့ၢ်ဝဲအကျဲဒ်လဲၣ်. စီၤမိၤၡ့န့ၣ် ထုးလီၤပှၤကလုာ်န့ၣ်န့ၣ် အဝဲတရံးဝ့ၤဝီၤသးလၢ Sinai Peninsula ဒ်လဲၣ်. တၢ်သ့ၣ်တဖၣ်န့ၣ်န့ၣ် ပမ့ၢ်ထံၣ်လၢပမဲာ်လၢဟီၣ်ခိၣ်ဝီ map ပနၢ်ပၢၢ်ကန့ၢ်လီၤ. လၢခံတခါန့ၣ်မ့ၢ်ဝဲဒၣ် charting, ပမ့ၢ်အိၣ်ဒီး chart တၢ်ကွဲးနီၣ်ကွဲးဃါသ့ၣ်တဖၣ် ဒ်သိးလၢ ဝံသ့ၣ်တဖၣ်အိၣ်ဝဲ, ဝံဝဲအံၤန့ၣ် အဒိ ဝံယၡါယၤ, ဝံယၡါယၤအစိၤန့ၣ်န့ၣ် စီၤပၤမတၤမတၤအိၣ်လဲၣ်. ဝံယၡါယၤန့ၣ် အဝဲတၢ်ဆၢကတီၢ်တပြၢဃီန့ၣ် အဝဲဒီးဝံအဂၤသ့ၣ်တဖၣ်မတၤအိၣ်လဲၣ်. ပမ့ၢ်နၢ်ပၢၢ်ဒ်န့ၣ်န့ၣ် ပလူၤဘၣ်လံာ်စီဆှံညီဒိၣ်မးလီၤ. ဒီးလၢခံတခါန့ၣ်မ့ၢ်ဝဲဒၣ် တၢ်ထိၣ်သတြီၤသ့ၣ်တဖၣ် comparison, comparison န့ၣ်မ့ၢ်ဝဲဒ်အံၤလီၤ. အဒိ စီၤယိၤသးဒီးကစၢ်ခရံာ်, စီၤယိၤသးန့ၣ်န့ၣ် အဝဲစးထီၣ်ကဲထီၣ်ဝဲပဒိၣ်ဖးဒိၣ် ဒီးအသး 30 ဒီးအဘျဲၣ်, ကစၢ်ခရံာ်စးထီၣ်အတၢ်ဖံးတၢ်မၤ, ဒီးစီၤယိၤသးန့ၣ်န့ၣ် အပၢ်အဲၣ်အီၤ, ကစၢ်ခရံာ်န့ၣ်အပၢ်အဲၣ်အီၤ, စီၤယိၤသးန့ၣ် အပၢ်မၢလီၤဆူဒီပုၢ်ဝဲၢ်, ကစၢ်ခရံာ်န့ၣ် အပၢ်မၢလီၤဆူအပှၤကလုာ်, ဒီးစီၤယိၤသးန့ၣ် ဘၣ်တၢ်ကီတၢ်ခဲ, ကစၢ်ခရံာ်န့ၣ်ဘၣ်တၢ်ကီတၢ်ခဲ, ပှၤသးဟ့အီၤ ပှၤသးဟ့အီၤ, တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ် comparison, ပမ့ၢ်ထံၣ်ဒ်န့ၣ်ဒီး ပမၤလိလံာ်စီဆှံမုာ်ဝဲန့ၣ်လီၤ. ဆူညါတတီၤ လၢ how many books တၢ်လၢ လံာ်စီဆှံန့ၣ် အိၣ်ပှဲၤဘ့ၣ်လဲၣ်. ပှၤလၢဖးလံာ်စီဆှံသ့ၣ်ညါလီၤ အိၣ်ပှဲၤဘ့ၣ်လဲၣ်. ဒီးခဲလၢာ်ခဲဆ့ အသီအလီၢ်လံ မ့ၢ်ပှၤဃိန့ၣ် အိၣ် 66 ဘ့ၣ် ပှၤသ့ၣ်ညါခဲလၢာ်လီၤ. ဘၣ်ဆၣ်ယအဲၣ်ဒိးဟ့ၣ်သုတၢ်ညီနုၢ်တခါဒ်လီၤ. တၢ်လၢ Old Testament, New Testament, OLD, Old အိၣ်သၢတိၢ် လံာ်မဲာ်ဖျၢၣ်သၢတိၢ်, Testament, TESTAMENT, Testament န့ၣ် အိၣ်ခွံဖျၢၣ်, အဃိလံာ်စီဆှံအလီၢ်လံန့ၣ် အိၣ် 39 ဘ့ၣ်လီၤ. ပတဲညီကဒၣ်ဖဲလီၤ. လံာ်စီဆှံအသီတခီန့ၣ် မၤဖှိၣ်လီၤတၢ် တမ့ၢ်ပာ်ဖှိၣ်တၢ်ဘၣ် ဂ့ၤအါ, not addition but multiplication. အဃိ New, NW New သၢ, လၢန့ၣ်အီၤန့ၣ် Testament န့ၣ်ခွံ, သၢမ့ၢ်ခွံ, 27, ခံခါပာ်ဖှိၣ် 66, ပတဲဒ်န့ၣ် ဖိသၣ်သ့ၣ်တဖၣ်တိၢ်နီၣ်ဝဲန့ၣ်ညီန့ၣ်လီၤ. ဒီးလံာ်စီဆှံန့ၣ်ဘၣ်တၢ်ကွဲးလၢအကျိာ်တခီန့ၣ် Hebrew, Greek, Aramaic သ့ၣ်တဖၣ်လီၤ. ဒီးပကတဲဆူညါတဆီန့ၣ်မ့ၢ် chronology of the Bible, တၢ်ကဲထီၣ်သးတဆီတဆီတဆီဆီဒ်လဲၣ်. တၢ်လၢလံာ်စီဆှံန့ၣ် ပမ့ၢ်ကွၢ်န့ၣ်န့ၣ် အဝဲသ့ၣ်ဆီလီၤဝဲ chronologically တခါဘၣ်တခါ, တၢ ခံ သၢ လွံၢ် ယဲၢ် မိၤၡ့, ကိၣ်လၤဝါ, Genesis, genetic, generation, Exodus, Exodus န့ၣ် exit တၢ်ဟးလီၤ, Leviticus လ့ၤဝံတၢ်ကတိၤ, ဒီးမိၤၡ့, Number ပမ့ၢ်ကွၢ်အိၣ်ထဲ နီၣ်ဂံၢ်နီၣ်ဒွးသ့ၣ်တဖၣ်ဖဲန့ၣ်လီၤ. ဒီးလၢခံတခါ Deuteronomy, Deutero ခီပညီလၢ Greek ခီန့ၣ် မ့ၢ်ဝဲဒၣ် ခံ, တခါခံဘျီတဘျီ. အဃိတချုးလၢအဝဲသ့ၣ်နုာ်လီၤဆူကီၢ်တၢ်စံးပာ်ဒီး စီၤမိၤၡ့တဲက့ၤကဒီးတၢ်သိၣ်တၢ်သီသ့ၣ်တဖၣ်, ပမ့ၢ်ဘၣ်တဲလၢတၢ်ကတိၤဂၤန့ၣ် တဲက့ၤဝဲခံဘျီတဘျီ ကတဲသ့, ဝံၤဒီးမတၤဟဲလဲၣ်, စီၤယိၤၡူဟဲလီၤ. စီၤယိၤၡူဝံၤဒီး မတၤပၢဝဲသ့ၣ်လဲၣ်, စံၣ်ညီၣ်ကွီၢ်သ့ၣ်တဖၣ်ပၢဝဲသ့ၣ်လီၤ. ယိၤၡူစံၣ်ညီၣ်နီၢ်ရူၤသး, နီၢ်ရူၤသးဟဲဖဲန့ၣ် မၤသးဒ်သိးထးဖိ, ဘၣ်မနုၤအဃိလဲၣ်န့ၣ် ကစၢ်ခရံာ်ဂ့ၢ်ကဟဲလီၤ. တၢ်န့ၣ်ဝံၤဒီး ပဝဲသ့ၣ်န့ၣ်ဝဲဒၣ် ဝံၡမူၤအ့လးမ့ၢ်ပှၤအဆိကတၢၢ်, တၢၡမူၤအ့လး ခံၡမူၤအ့လး, တ 1 စီၤပၤ 2 စီၤပၤ 1 ကွဲးနီၣ် 2 ကွဲးနီၣ် တၢ်သ့ၣ်တဖၣ်ဟဲသးန့ၣ် ဒီးပမ့ၢ်ကွၢ်လၢတၢ်န့ၣ်သ့ၣ်တဖၣ်အပူၤန့ၣ် ပကထံၣ်ဘၣ်ဝဲဒၣ် လၢအဝဲသ့ၣ် ဆီလီၤသး လၢကီၢ်တၢ်စံးပာ်အပူၤ အဝဲသ့ၣ်စးထီၣ်အိၣ်ဒီးစီၤပၤ, စီၤပၤန့ၣ်မ့ၢ်ဝဲဒၣ် စီၤစီလူး, စီၤဒၤဝံး, ဒီးအဖိခွါ စီၤၡလိၤမိၣ်, တုၤဆူအလံၤထံကီၢ်သ့ၣ်ဖးခံက့, ဒီးအပှၤသ့ၣ်တဖၣ် လီၤဖးခံခီ, ကလံၤစိး, ကလံၤထံး, ကလံၤစိးဘၣ်တၢ်သ့ၣ်ညါလၢ အံၣ်စရ့လး, ကလံၤထံးဘၣ်တၢ်သ့ၣ်ညါလၢကီၢ်ယူဒၤ, ကလံၤထံးန့ၣ်န့ၣ် ပှၤအိၣ်ဒၣ်ခံဒုလီၤ. Judah and Benjamin, ဘင်ၣ်ယၤမံၤ ခံဒု, ဒီးလၢကီၢ်ထးခီန့ၣ် အဝ့ၢ်ခိၣ်န့ၣ်မ့ၢ် ၡမၤရံ, လၢလာ်ခီန့ၣ် အဝ့ၢ်ခိၣ်န့ၣ်မ့ၢ်ဝဲဒၣ် ယရူၤၡလ့ၣ်. ဒီးစီၤပၤသ့ၣ်အိၣ်ထီၣ်အသိးန့ၣ်န့ၣ် ပကထံၣ်ဘၣ်ဝဲ ဝံသ့ၣ်တဖၣ်အိၣ်ထီၣ်ဝဲလီၤ. ဒီးဝံသ့ၣ်တဖၣ်န့ၣ်မနုၤလဲၣ်. ဝံသ့ၣ်တဖၣ်န့ၣ် ကစၢ်ယွၤဒုးအိၣ်ထီၣ်ဝံသ့ၣ်တဖၣ် နီၢ်နီၢ်တခီန့ၣ် ဒဲစီဆှံအိၣ်ထီၣ် လၢအဝဲသ့ၣ်စးလီၤဟးဝ့ၤဝီၤ, ဝံၤဒီးအဝဲသ့ၣ်တုၤလီၤဆူ ယရူၤၡလ့ၣ်, တုၤဆူစီၤပၤစီၤဒၤဝံးအစိၤ, အဝဲန့ၣ်န့ၣ် အဲၣ်ဒိးတ့ထီၣ်ဝဲတၢ်လုၢ်ဟံၣ် ကစၢ်ယွၤတဖဲအီၤဘၣ် ကျဲလၢအဖိခွါအစိၤ, ဖဲန့ၣ်န့ၣ်န့ၣ် မ့ၢ်ဝဲဒၣ် BC 1010 န့ၣ် အဝဲစးလီၤကဲလီၤစီၤပၤ, ဒီးအဝဲသ့ၣ်တ့ထီၣ်ဝဲတၢ်လုၢ်ဟံၣ်န့ၣ် တၢ်လၢ BC န့ၣ် စံးလီၤစံးလီၤစံးလီၤ, 970 န့ၣ်ဒီး အဝဲသ့ၣ်စးလီၤတ့လီၤတၢ်လုၢ်ဟံၣ်လီၤ. ဒီးတၢ်ကတိၤဖုၣ် အထံကီၢ်လီၤဖးခံက့လီၤ. လၢကလံၤစိးတကပၤန့ၣ်န့ၣ် စီၤပၤအိၣ်ဝဲ 19 ဂၤ, ကလံၤထံးစိး 19 ဂၤလီၤ. ဒီးကလံၤစိးန့ၣ် အထံကီၢ်န့ၣ်န့ၣ် လီၤပှီၢ်ကွံာ်ဝဲဖဲ BC 722 လီၤ. ဘၣ်မနုၤလဲၣ်, အစံးရံယါဟဲနၢၤဝဲသ့ၣ် က့ၤကီၢ်ဝဲသ့ၣ်, အဃိန့ၣ် ထံကီၢ်အိၣ်တ့ၢ်ထဲဒၣ်ကလံၤထံးတကပၤလၢအမ့ၢ်ဝဲဒၣ် ကီၢ်ယူဒၤ, ယူဒၤ, ကီၢ်ယူဒၤန့ၣ် ပကဘၣ်သ့ၣ်ညါ အဝဲသ့ၣ်အိၣ်ထဲခံဒု Benjamin, Judah. ဒီးစီၤပၤသ့ၣ်တဖၣ်အစိၤဝဲန့ၣ်န့ၣ် ပကထံၣ်ဘၣ်ဝဲ ဖဲန့ၣ်န့ၣ် အိၣ်ဒီးဝံသ့ၣ်တဖၣ် တၢ်သူဘၣ်အိၣ်ထီၣ်ဝဲလီၤ. ပှၤလုၢ်တၢ်အဒိၣ်သ့ၣ်တဖၣ်အိၣ်ဝဲ, အလီၢ်အိၣ်လၢ ကစၢ်ယွၤကဘၣ်ဒုးဟ့ၣ်ပှၤဝံသ့ၣ်တဖၣ် အိၣ်ဖိကစၢ်ယွၤလီၤ. တၢ်လၢဝံသ့ၣ်တဖၣ်အတၢ်မၤဒီး ပှၤလုၢ်တၢ်အဒိၣ်သ့ၣ်တဖၣ်အတၢ်မၤလီၤဆီလီၤ. ဝံသ့ၣ်တဖၣ် အဝဲသ့ၣ်န့ၣ် ကတိၤတၢ်ဒူဒူလၢစီၤပၤသ့ၣ်တဖၣ်အမဲာ်ညါလီၤ. တကွၢ်မဲာ်ပှၤနီတဂၤဘၣ်. ဒီးအဝဲသ့ၣ်အတၢ်န့ၣ် တမ့ၢ်တၢ်လီၤဆီတဆီတဆီဘၣ်. မ့မ့ၢ်တခီန့ၣ် ပမ့ၢ်ကွၢ်လၢလ့ၤဝံဖိသ့ၣ်တဖၣ် ပှၤလုၢ်တၢ်အဒိၣ်န့ၣ် မ့ၢ်တၢ်လီၤဆီတဆီဘၣ်တဆီ. တၢ်ကတိၤဖု အဝဲသ့ၣ် လၢကီၢ်လာ်ခီမ့တမ့ၢ်န့ၣ် ကီၢ်ယူဒၤန့ၣ်န့ၣ် အဝဲသ့ၣ်အကတၢၢ် BC 586 န့ၣ် စီၤပၤနဘူၤခၣ်နံစၢ်က့ၤကိးအဝဲသ့ၣ်ခဲလၢာ် ဒီးအဝဲသ့ၣ်ဘၣ်လဲၤကဲကုၢ်လၢပှၤထံကီၢ်ပူၤလီၤ. ဖဲန့ၣ်အခါန့ၣ်န့ၣ် ဝံမတၤသ့ၣ်တဖၣ်အိၣ်လဲၣ်. တၢ်လၢယအဲၣ်ဒိးတဲမ့ၢ်ဒ်အံၤလီၤ. အခီၣ်ထံးဖဲစီၤမိၤၡ့အစိၤန့ၣ်န့ၣ် တၢ်န့ၣ်န့ၣ် ဘၣ်တၢ်သ့ၣ်ညါလၢ Exodus ဟးထီၣ်လၢထံကီၢ်တဘ့ၣ်အပူၤ. မ့မ့ၢ်တခီလၢ စီၤပၤနဘူၤခၣ်နံစၢ်က့ၤကိးဝဲသ့ၣ်တခီန့ၣ် မ့ၢ်ဝဲဒၣ် exile, EXILE, exile. ဒီးဖဲန့ၣ်အခါန့ၣ်န့ၣ် မနုၤအိၣ်ထီၣ်လဲၣ်. ဝံသ့ၣ်တဖၣ်အိၣ်ထီၣ်ဝဲ, ဝံသ့ၣ်တဖၣ်အိၣ်တဘျုးဂၤလီၤ. ဝံလၢအမ့ၢ်ဟုသၣ်ဖျါဒ်သိးဝံအ့လံယၤ ဝံအ့လံယၤန့ၣ် တကွဲးတ့ၢ်လံာ်နီတမံၤဘၣ်. အဃိလၢလံာ်စီဆှံပကထံၣ်ဘၣ်ဝဲ ဝံဖးဒိၣ်လွံၢ်ဂၤ, ဝံဖိ 12 ဂၤ, ဒီးအဝဲသ့ၣ်အတၢ်ကွဲးသ့ၣ်တဖၣ် အဃိဘၣ်တၢ်သ့ၣ်ညါအီၤလၢ they are writing prophet, ဝံလၢကွဲးလံာ်သ့ၣ်တဖၣ်န့ၣ်လီၤ. Writing prophet, ဝံလၢကွဲးလံာ်သ့ၣ်တဖၣ် အဝဲသ့ၣ်ကွဲးလံာ် ဒီး ဝံဖးဒိၣ်လွံၢ်ဂၤလၢအကွဲးလံာ်သ့ၣ်တဖၣ်, ဝံယၡါယၤ, Jeremiah, Jeremiah, Ezekiel, ဒီးမ့ၢ်ဝဲဒၣ် Daniel, ဝံဒၤနံးယ့လး, ဒီးဝံဖိသ့ၣ်တဖၣ်အိၣ်ဝဲလီၤ. ဖဲန့ၣ်ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲ ဝံန့ၣ် ပမ့ၢ်နီၤလီၤန့ၣ် အိၣ်သၢကလုာ်, တၢ pre-exilic တချုးလၢအဝဲသ့ၣ်လဲၤကဲကုၢ်အခါ လၢဘၤဘူလိၣ်ခဲကီၢ်အခါန့ၣ်န့ၣ် ဝံအိၣ်တလၢ ဖဲလၢဘၣ်လဲၤအိၣ်လၢပှၤထံပှၤကီၢ်အခါ ဝံအိၣ်တလၢ, ဝဲန့ၣ်န့ၣ် exilic prophet, ဒီးစီၤပၤကိရ့ၣ် တဲသုးက့ၤသ့လံ ပှၤလၢဟဲက့ၤအီၤန့ၣ် မ့ၢ်ဝဲဒၣ် post exilic ဝံသ့ၣ်တဖၣ်. ပမ့ၢ်ထံၣ်ဒ်န့ၣ်နီၤ ပကထံၣ်လၢပအိၣ် တၢ်အံၤန့ၣ် တကီကဲၣ်ဆိးမးလဲၣ်. ဒီးဝံဖးဒိၣ်လွံၢ်ဂၤ ယအဲၣ်ဒိးတဲတစဲးဒ်လီၤ. ဝံဖးဒိၣ်လွံၢ်ဂၤန့ၣ် ဝံယၡါယၤ, အဝဲန့ၣ် တထံၣ်ဘၣ်ဝဲ အပှၤကလုာ်လဲၤကဲကုၢ်ဘၣ်. သနာ်က့တဲဆိဝဲ တဲဆိဝဲ တဲဆိဝဲ, ဒီးအဝဲတဲဝဲအခါန့ၣ်န့ၣ် တၢ်လီၤကမၢကမၣ်တဲဝဲ, ယရူၤၡလ့ၣ်န့ၣ် ကဘၣ်တၢ်တ့က့ၤအီၤ ဒီးကီၢ်ယူဒၤအဝ့ၢ်သ့ၣ်တဖၣ် ကဘၣ်တၢ်တ့က့ၤအီၤ. အခီပညီဒ်လဲၣ်, အဝဲအိၣ်ခါန့ၣ်တၢ်န့ၣ်အိၣ်, ဘၣ်မနုၤတဲဘၣ်တ့က့ၤလဲၣ်. အဒိၣ်ကတၢၢ်တဲဝဲ, တၢ်လုၢ်ဟံၣ်ကဘၣ်တၢ်တ့က့ၤအီၤ. အဲၣ်ဒိးစံးဝဲလၢတၢ်လုၢ်ဟံၣ်န့ၣ် ကလီၤမၢ်ကွံာ် ကဘၣ်တၢ်တ့က့ၤ, အဝဲတဲဝဲဒ်န့ၣ်. ဒီးလၢဝံ Jeremiah ဝံဟီၣ်ဆူၣ်, အဝဲတခီန့ၣ်န့ၣ် ချုးန့ၢ်ဝဲ exile, ပှၤဘၣ်ဟးထီၣ်န့ၣ် ချုးန့ၢ်ဝဲ, သနာ်က့န့ၣ် အဝဲတလဲၤပိာ်ဝဲဘၣ်. ပှၤလၢဘၣ်လဲၤပိာ်အီၤန့ၣ် မ့ၢ်ဝဲဒၣ် ဝံဒၤနံးယ့လး, ဝံဒၤနံးယ့လးန့ၣ်န့ၣ် အဝဲလဲၤတုၤဆူဘၤဘူလိၣ်န့ၣ် ဘၣ်သ့ၣ်သ့ၣ်အသးန့ၣ် ကအိၣ်ဒၣ် 15 နံၣ်, 16 နံၣ်မးတအိၣ်ဒံးဘၣ်, ထီၣ်ကၠိတသ့ဒံးဘၣ်. သနာ်က့န့ၣ် အဝဲစးလီၤမၤတၢ်သးကစီၣ်လံ, ပတဲဒ်န့ၣ်သ့. ဒီးအဝဲန့ၣ် ဖဲလၢစီၤပၤဘ့းလၡါစၢ်အစိၤခါန့ၣ်န့ၣ် အသး 80 ဘျဲၣ်လံ, ဘၣ်သ့ၣ်ကအိၣ် 85 နံၣ်. ဒီးလၢခံတခါ အဝဲန့ၣ်န့ၣ် ဟဲက့ၤဆူအထံကီၢ်လၢၤဘၣ်, အဝဲသံတ့ၢ်ဖဲန့ၣ်. ဒီးဝံဖးဒိၣ် ပတဲဝံသၢဂၤ, လွံၢ်ဂၤတဂၤလၢ Ezekiel, Ezekiel တခီန့ၣ်န့ၣ် အဝဲလဲၤဒိၣ်ထီၣ်လၢဘၤဘူလိၣ်န့ၣ်, ဒီးအဝဲမၤတၢ်သးခုကစီၣ်လၢအပှၤကလုာ်အဂီၢ်လၢဖးန့ၣ်တခါ. ဒီးဝံဖိ 12 ဂၤ, ကစၢ်ယွၤမၢအဝဲသ့ၣ်န့ၣ် ပကထံၣ်ဘၣ်, တဂၤတဂၤန့ၣ် မၢဝဲလၢ ဝ့ၢ်တဝ့ၢ်အဂီၢ်, စ့ၢ်ဒီးဝ့ၢ်နံၤနဝ့, ဝ့ၢ်နံၤနဝ့န့ၣ်န့ၣ် ဝံပသ့ၣ်ညါလီၤ, ယိၤနါ, နၤဟူး, အဝဲသ့ၣ်ခံဂၤန့ၣ် ဘၣ်တၢ်ပာ်အီၤ လၢကဘၣ်လဲၤမၤတၢ်လၢဝ့ၢ်နံၤနဝ့အဂီၢ်. ကဲပတဲလံဒီပုၢ်ဝဲၢ်သ့ၣ်, နံၤနဝ့, နံၤနဝ့, နံၤနဝ့အိၣ်ဖဲလဲၣ်. ပမ့ၢ်သ့ၣ်ညါ geography တစဲး, ဟီၣ်ခိၣ်ဝီတစဲးန့ၣ်ဂ့ၤဒိၣ်, တၢ်လၢနံၤနဝ့န့ၣ် အခဲအံၤန့ၣ် ပှၤထံၣ်က့ၤဧါ, မ့ၢ် ဘၤဘူလိၣ် ပခဲအံၤပှၤထံၣ်က့ၤဧါ, မ့ၢ်ပှၤထံၣ်, အိၣ်ဖဲလဲၣ် တၢ်သ့ၣ်တဖၣ်, တၢ်သ့ၣ်တဖၣ်န့ၣ်န့ၣ် မ့ၢ်တၢ်လီၤကမၢကမၣ်. ပမ့ၢ်ကွၢ်န့ၣ် လၢဟ့ၣ်ဒံးတၢ်သၣ်လီၢ်န့ၣ် ထံမိၢ်ပှၢ်လွံၢ်ဘိ ယွၤလီၤဖဲန့ၣ် မၤဘၣ်စီၣ်ဟီၣ်ခိၣ်, ဒီးတခါ တၢ်လၢဟ့ၣ်ဒံးတၢ်သၣ်လီၢ် Garden of Eden, တမ့ၢ် Jungle of Eden, တၢ်လၢတၢ်သၣ်လီၢ်စံးဒၣ်န့ၣ်န့ၣ် မ့ၢ်ဝဲဒၣ်တၢ်လီၢ်တခါလၢ သ့ၣ်သူဝၣ်သၣ်လၢ ပှၤသူၣ်မုာ်မုာ်နီၢ်နီၢ် နအီၣ်သ့, တၢ်သ့ၣ်တဖၣ်န့ၣ်န့ၣ် ကဲလီၤ garden, နကွၢ်ကီသ့လီၤ, နဟးတၢ်ဟးလီၤလၢအပူၤသ့လီၤ, that is called garden. တၢ်လၢပှၤကညီဖိအတၢ်ကိးလၢပှၢ်န့ၣ် မ့ၢ်မနုၤလဲၣ်. ဟီၣ်ခိၣ်ချၢသ့ၣ်အိၣ်ကီကလုာ်ဒဲး လၢ jungle ပူၤ သ့ၣ်ပှၢ်ဖးဒိၣ်ပူၤ သ့ၣ်လၢအိၣ်သ့ၣ်တဖၣ်, ဒီးတၢ်သၣ်လီၢ်သ့ၣ်လၢအိၣ်သ့ၣ်တဖၣ်, ဘၣ်သ့ၣ်သ့ၣ်န့ၣ် ကမ့ၢ်ဒ်သိးသိး, သနာ်က့ အိၣ်လၢအလီၢ်အကျဲဒၣ်ဝဲဃီန့ၣ် ကဲလီၤ garden ဒီးကစၢ်ယွၤန့ၣ် အဝဲတ့လီၤဝဲပှၤကညီ စီၤအၤဒၣ် ဝံနီၣ်အံၤအူ, ဒီးအဝဲပာ်ဝဲလၢတၤသၣ်အလီၢ်, တလဲၤပာ်ဝဲလၢသ့ၣ်ပှၢ်အကျါဘၣ်. ဒီးတဲတၢ်ကတိၤမနုၤလဲၣ်, till and guard the ground, မၤဟီၣ်ခိၣ် ကွၢ်ထွဲအီၤ, ဝံၤလၢခံတဆီ ကဘၣ်ကွၢ်ထွဲနီၢ်စါ ဆၣ်ဖိကီၢ်ဖိသ့ၣ်တဖၣ် ကဘၣ်ဟ့ၣ်ဝဲအမံၤအသၣ်. ကစၢ်ယွၤန့ၣ်တ့လီၤပှၤကညီလံၤလံၤန့ၣ်န့ၣ် ဖဲန့ၣ်လီၤအိၣ်အိၣ် နအီၣ်တၢ်အီၣ်, တလိၣ်နမၤနီတမံၤဘၣ်, တမ့ၢ်ဘၣ်. မုၢ်မဆါတနံၤ ကစၢ်လီၤတ့လီၤဝဲလံၤလံၤန့ၣ် ဟ့ၣ်ဝဲ duty and responsibility, duty မၤ, responsible မူဒါ လၢကဘၣ်မၤဟီၣ်ခိၣ် ဒီးကဘၣ်ကွၢ်ထွဲဟီၣ်ခိၣ်တၤသၣ်လီၤ. ဒီးထံမိၢ်ပှၢ်လွံၢ်ဘိန့ၣ် အခ့အီၣ်တ့ၢ်န့ၣ် အိၣ်ဝဲဒၣ် Tigris ဒီး Euphrates တုၤမုၢ်မဆါတနံၤအိၣ်ဝဲလီၤ. တၢ်လၢနံၤနဝ့န့ၣ် အိၣ်လၢ Tigris အစီၤငါလၢ north end ဒီးဘၤဘူလိၣ်န့ၣ် အိၣ်လၢ Euphrates west bank မုၢ်နုာ်တကပၤ, ဒီးထံကျိခံဘိန့ၣ်န့ၣ် လၢကလံၤစိးဟဲယီၤလီၤဆူကလံၤထံးဒီး အဝဲသ့ၣ်န့ၣ်န့ၣ် ပာ်ဖှိၣ်သး ဒီးယွၤနုာ်လီၤဝဲဆူ Gulf of Iran, Gulf of Persia ဒီးဖဲန့ၣ်, ဒီးထံကျိခံဘိထံၣ်လိာ်သးလီၤဝဲန့ၣ်န့ၣ် ဝ့ၢ်အူဖဲန့ၣ်, ဝ့ၢ်အူန့ၣ်န့ၣ် ပသ့ၣ်ညါအဂီၢ်ဒီး စီၤအၤဘြၤဟၣ် ဖဲအမံၤအိၣ်လၢစီၤအၤဘြၤ တဟးဒံးဘၣ်, ဖဲန့ၣ်အခါန့ၣ် ကစၢ်ယွၤမၢဝဲဟးလီၤ, အဝဲဟးထီၣ်ဝဲလၢတၢ်စူၢ်တၢ်နာ်, ပမ့ၢ်ကွၢ်လၢတၢ်စံၣ်စိၤတဲစိၤန့ၣ်န့ၣ် ဖဲန့ၣ်ဝ့ၢ်န့ၣ် စးထီၣ်ခဲလၢာ်ဝ့ၢ်အူဆိကတၢၢ်, တၢ်လီၢ်ဂၤန့ၣ်တမ့ၢ်ဝ့ၢ်ဘၣ်, တၢ်ဘံၣ်တၢ်ဘၢတအိၣ်ဘၣ်, နကဟးလီၤလၢဝ့ၢ်တဝ့ၢ် ဆူတၢ်လီၢ်လၢနတသ့ၣ်ညါ မ့ၢ်တၢ်ကီတၢ်ခဲဖးဒိၣ်, သနာ်က့လၢတၢ်နာ်အဃိ အဝဲဟးထီၣ်ဝဲ, ဒီးပတဲတ့ၢ်အသိးခဲအံၤန့ၣ် အဝဲသ့ၣ် ကဲထီၣ်ထံကီၢ်တဘ့ၣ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 ် လၢပှၤကညီအါထီၣ်ဂီၢ်ထီၣ်အဃိန့ၣ်လီၤ. ဒီးဝံသ့ၣ်တဖၣ် အဝဲသ့ၣ်န့ၣ် အမူဒါလီၤဝဲ လၢတၢ်လီၢ်တတီၤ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 ဒ်န့ၣ်, အခဲအံၤ ယအဲၣ်ဒိးတဲတခါဒ်အံၤလီၤ. တၢ်လၢ ဝံယၡါယၤန့ၣ် အဝဲဟ့ၣ်တ့ၢ်ဝဲ တၢ်စံးပာ် prophecy ဖးဒိၣ်, prophecy ဖးဒိၣ်မနုၤလဲၣ်, လီၤကမၢကမၣ် prophecy ဖးဒိၣ်ဝဲန့ၣ်မနုၤလဲၣ်န့ၣ် အဝဲတဲတ့ၢ်ဝဲ မုၢ်တနံၤန့ၣ် ပှၤကအိၣ်ဖျဲၣ်ထီၣ်တဂၤ ကစၢ်ခရံာ်အဂ့ၢ်လီၤ. ဝံယၡါယၤအဂ့ၢ် နဖးကွၢ်န့ၣ် လီၤကမၢကမၣ်န့ၣ်လီၤ. ဝံယၡါယၤဒီဘ့ၣ်ညါန့ၣ်န့ၣ် အိၣ်အဆၢဒိၣ် 66, ဒီးလီၤဂာ်ဒိၣ်မးလၢ လံာ်စီဆှံဒီဘ့ၣ်ညါ, အဃိန့ၣ်န့ၣ် ပှၤလၢဃုထံလံာ်စီဆှံအဂ့ၢ်အကျိၤသ့ၣ်တဖၣ်ကိးဝဲလၢ The book of Isaiah is miniature book of the Bible, လံာ်စီဆှံစံးထံဖိတဘ့ၣ်, ဒီးအကျါအဝဲတဲတ့ၢ်ဝဲတၢ်လီၤကမၢကမၣ်တခါန့ၣ်န့ၣ် တဲဝဲ မုၢ်တနံၤ စီၤပၤကိရ့ၣ် Cyrus, Cyrus ကအိၣ်ဖျဲၣ်, ဒီး Cyrus န့ၣ်န့ၣ် အဝဲဟ့ၣ်ဝဲအ title တၢ်လၤကပီၤအမံၤန့ၣ် ဟ့ၣ်ဝဲမနုၤလဲၣ်, ယပှၤကွၢ်သိ, ဒီးယပှၤဒိးဖှူသး anointed one, အဝဲန့ၣ်န့ၣ် ကက့ၤ ပာ်လီၤဝဲ ဝ့ၢ်ခိၣ်ဒူယရူၤၡလ့ၣ် ကဘှီက့ၤဝဲ, ဒီးကဘှီက့ၤဝဲ ကစၢ်ယွၤအတၢ်လုၢ်ဟံၣ်လီၤ. တဲဝဲန့ၣ်န့ၣ် တချုးလၢစီၤပၤကိရ့ၣ်အိၣ်ဖျဲၣ်အနံၣ်လၢအကယၤ တဲတ့ၢ်ဝဲ, ဒီးထံမိၢ်ပှၢ်န့ၣ် ယကမၤဃ့အံၤဖဲန့ၣ်, ဒီးပဲတြီသ့ၣ်တဖၣ်ယကအီလီၤဖဲန့ၣ်, တၢ်သ့ၣ်တဖၣ်ယကတဲလၢခံတဘျီ, တၢ်လၢယအဲၣ်ဒိးစံးဒ်န့ၣ် တၢ်လၢအမံၤတၢ်လီၤတံၢ်လီၤဆဲးလၢပှၤဟ့ၣ်တၢ်စံးပာ်န့ၣ်န့ၣ် ထဲဒၣ်ကစၢ်ခရံာ်ဒီး စီၤပၤကိရ့ၣ်ခံဂၤန့ၣ်, စီၤပၤကိရ့ၣ်ပသ့ၣ်ညါနီၤ, အဝဲန့ၣ်န့ၣ် မ့ၢ်ဝဲဒၣ် အခဲအံၤ Iran, Persian ဒီး လံာ်စီဆှံပကထံၣ်ဘၣ်ဝဲ တၢ်သ့ၣ်တဖၣ်န့ၣ် တၢ်မ့ၢ်တၢ်တီသ့ၣ်တဖၣ် ဖျါဝဲတဆီဘၣ်တဆီ တဆီဘၣ်တဆီ, ဖဲလၢ စီၤဒၤနံးယ့လးန့ၣ် အဝဲ ဖးန့ၢ်ဝဲစီၤပၤအတၢ်မံမီၢ်, တချုးဖးဝဲန့ၣ် ဘၣ်တဲသ့ၣ်နီၣ်က့ၤဝဲ, စီၤပၤတသ့ၣ်နီၣ်မံမီၢ်နီတမံၤလၢၤဘၣ်. အဃိအဝဲတၢ်မၤန့ၣ်န့ၣ် လီၤဆီ, တၢ ဘၣ်တဲဝဲဟ့ၣ်နတၢ်မံမီၢ်အဝဲအံၤလီၤ. ခံ ဖးဝဲအခီပညီလီၤ. ပကမ့ၢ်တဲလၢတၢ်ထိၣ်သတြီၤ comparison အဝဲဒီးစီၤယိၤသးန့ၣ် လီၤဆီဖးဒိၣ်, စီၤယိၤသးအီၤန့ၣ် Pharaoh စီၤပၤဖၤရိၤအီၤန့ၣ် အဝဲတနာ်ဃီမံမီၢ်ဝဲခံဘျီ, တၢ်မံမီၢ်န့ၣ်သ့ၣ်ညါဝဲ, တၢ်မံမီၢ်မၤတံာ်တာ်အီၤ, ဒီးအကတၢၢ်ကိးန့ၢ်ဝဲစီၤယိၤသး, စီၤယိၤသးဖးဝဲတၢ်မံမီၢ်, လၢဝံဒၤနံးယ့လးတမ့ၢ်ဒ်န့ၣ်ဘၣ်. ဘၣ်တဲနစးနမံမီၢ်တၢ်အံၤလီၤ. ဒီးတၢ်မံမီၢ်န့ၣ် ဖးဝဲခီပညီ တဆီဘၣ်ဆီ တဆီဘၣ်ဆီ, ဒီးတဲဝဲလၢၢ်ဖိတဖျၢၣ် ကဟဲလီၤ ကမၤသဘှံးလီၤတၢ်ဂီၤဖးဒိၣ်, တၢ်န့ၣ်ပကတဲလၢခံတဘျီ, တၢ်လၢလၢၢ်ဖိန့ၣ် ဒိၣ်ထီၣ်ဒီး ပဟီၣ်ခိၣ်ဒီဘ့ၣ်ညါလီၤ. အခဲအံၤတၢ်လၢယအဲၣ်ဒိးတဲအီၤန့ၣ် ဖဲစီၤပၤကိရ့ၣ်ထီၣ်အခါ, စီၤပၤကိရ့ၣ်ထီၣ်အခါ, တၢ်ဆၢကတီၢ်ပမ့ၢ်ဒွးကွၢ်န့ၣ် ဝံယံးရမံယၤတဲ သုကဘၣ်လဲၤကဲကုၢ်အနံၣ် 70, 70 years, ဒီးမ့ၢ်ဝဲတီဝဲ ဖဲလၢအဝဲသ့ၣ်အထံကီၢ်လီၤပှီၢ်ကွံာ်, ဒီးယရူၤၡလ့ၣ်လီၤပှီၢ်, ဒီးတၢ်လုၢ်ဟံၣ်လီၤပှီၢ်န့ၣ် BC 586, ဒီးဖဲလၢအဝဲသ့ၣ်ပာ်လီၤဝဲလၢၢ်နုာ်လၢကတ့ထီၣ်က့ၤဝဲ တၢ်လုၢ်ဟံၣ်လၢယရူၤၡလ့ၣ်န့ၣ် 516, အဃိတၢ်န့ၣ်န့ၣ် အနံၣ် 70 တီတီလီၤ. တၢ်လီၤဆီထဲလဲၣ်, တၢ်န့ၣ်န့ၣ် prophecy တဖၣ်ဘၣ်ထီၣ်ဝဲ, ဒီးဖဲန့ၣ်န့ၣ် တမ့ၢ်လၢပှၤမၢနီတဂၤဘၣ်. စီၤပၤကိရ့ၣ်တဲကဲ ပှၤလၢအဲၣ်ဒိးက့ၤက့ၤ, ဒီးပှၤဟဲက့ၤလီၤ. ပှၤဟဲက့ၤန့ၣ် ပသ့ၣ်ညါလီၤ. စီၤယရူၤဘၤဘ့လး ဒီခိၣ်ရိၣ်န့ၣ် ဟဲက့ၤဝဲခီၣ်ထံးတဘျီ, ဒီးအနံၣ် 80 လီၢ်ခံန့ၣ်န့ၣ် ပှၤလၢဟဲက့ၤန့ၣ်န့ၣ် စီၤအ့စရၤ, အကတၢၢ်တဂၤန့ၣ်န့ၣ် မ့ၢ်ဝဲဒၣ် စီၤနဃ့မယၤ တဲတီခိၣ်ရိၣ်မဲန့ၣ် ဟဲက့ၤဝဲလီၤ. ဖဲအဝဲသ့ၣ်တီခိၣ်ရိၣ်မဲတၢ်အခါန့ၣ်န့ၣ် တၢ်လၢပှၤထံၣ်ဝဲန့ၣ် တၢ်လၢ လံာ်အ့စရၤဒီးလံာ်နဃ့မယၤအဘၢၣ်စၢၤန့ၣ်န့ၣ် ပှၤလၢအိၣ်ထီၣ်န့ၣ် မ့ၢ်ဝဲဒၣ် နီၢ်ပၤမုၣ်အ့စတၢ်လီၤ. နီၢ်ပၤမုၣ်အ့စတၢ်န့ၣ်န့ၣ် အဝဲအိၣ်ဟဲလၢ ဝ့ၢ်စူစၣ်, ဝ့ၢ်စူစၣ်န့ၣ် အခဲအံၤ အိၣ်လၢ Iran မုၢ်ထီၣ်တကပၤ, လၢ Tigris Euphrates အမုၢ်ထီၣ်တကပၤ, အဝဲသ့ၣ်တၢ်သ့ၣ်တဖၣ်လၢအကဲလိာ်သး စီၤယရူၤဘၤဘ့လးဟဲက့ၤကိးအပှၤကလုာ်, ပှၤဟဲက့ၤပိာ်အခံန့ၣ်န့ၣ် 50000 တပှဲၤလီၤဘၣ်, လိၣ် 103 ဂၤ, ဟဲက့ၤကိးဝဲ, ဒီးအဝဲစးထီၣ်တ့ထီၣ်ဝဲ တၢ်လုၢ်ဟံၣ်, ဒီးတၢ်လုၢ်ဟံၣ်န့ၣ်န့ၣ် အကတၢၢ်ဝံၤဝဲကဲဝဲ, သနာ်က့တၢ်ကဲသးမနုၤလဲၣ်န့ၣ် ဖဲအဝဲစးထီၣ်တ့ထီၣ်ဝဲ တၢ်လုၢ်ဟံၣ် ခံနံၣ်ဘၣ်အိၣ်ကတီၢ်, တ့ဝဲတန့ၢ်လၢၤဘၣ်, တ့ဝဲတန့ၢ်လၢၤဘၣ်. တၢ်တံာ်တာ်အိၣ်အါထီၣ်, ဖဲန့ၣ်အခါန့ၣ်န့ၣ် ကစၢ်ယွၤန့ၣ် မၢလီၤဝဲအဝံဖးဒိၣ်ခံဂၤကတီၢ်, ပတဲလၢဝံဖိသ့စ့ၢ်ကီးလီၤ. အဝံခံဂၤန့ၣ်န့ၣ် ဝံဃးကဲ ဟဲကဲ, လၢခံဒီး စခါရံယၤ, မၢလီၤဝံခံဂၤလဲၤ လဲၤ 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 လဲၤ, သုခံဂၤန့ၣ် ဖဲန့ၣ်အခါအဝဲသ့ၣ်န့ၣ် အိၣ်လၢ Iran, Persian အတၢ်ပၢ, Persian န့ၣ်န့ၣ် လံာ်စီဆှံဘၣ်တၢ်ကိးလၢပၤရၣ်, က့ၤတဲဘၣ် စီၤယရူၤဘၤဘ့လး က့ၤဟ့ၣ်ဆူၣ်ထီၣ်အသး အဃိပဝဲဒၣ်ပှၤခဲလၢာ်ပသ့ၣ်ညါလီၤ. Not by might nor power, but by my Holy Spirit. တၢ်ကတိၤဝဲန့ၣ်န့ၣ် ပှၤကတဲအဂီၢ်န့ၣ်န့ၣ် အဝဲသ့ၣ်ဘၣ်လဲၤဝဲဆူ အံၣ်စရ့လး ဆူယရူၤၡလ့ၣ် လၢစီၤယရူၤဘၤဘ့လး စီၤယရူၤဘၤဘ့လးန့ၣ် တမ့ၢ်ပှၤကလီကလီဘၣ်. မ့ၢ်ကစၢ်ခရံာ်အစၢၤ ပမ့ၢ်ဖးကွၢ် လၢလံာ်မးသဲအပူၤ ကစၢ်ခရံာ်အ genealogy နီၣ်ဂံၢ် 13 န့ၣ် မ့ၢ်ဝဲဒၣ် စီၤယရူၤဘၤဘ့လး, ကစၢ်ခရံာ်ဟဲလီၤစၢၤဝဲ, ဒီး ဖဲန့ၣ်ပကထံၣ်ဘၣ်ဝဲ, ပမ့ၢ်ဖးကွၢ် လံာ်အ့စရၣ်, နဟံးမါယၤ, အ့စရၣ် နဟံးမါယၤန့ၣ် နီၢ်နီၢ်န့ၣ်မ့ၢ်လံာ်တဘ့ၣ်ဃီ လၢဟံၣ်ဘၣ်တၢ်မၤလီၤပာ်အီၤ, ဝံနီၢ်ပၤမုၣ်အ့စတၢ်, ဝံဃးကဲး, ဝံစကၤရံယၤ, လံာ်ယဲၢ်ဘ့ၣ်အံၤန့ၣ် ပမ့ၢ်ဖးသကိးန့ၣ် ပကထံၣ်ဘၣ်လၢအဝဲသ့ၣ်အတၢ်ဟဲက့ၤ post exilic ဂ့ၢ်ဖျါဝဲဖဲန့ၣ်, ဒီးတၢ်လၢ ကရၢပသ့ၣ်ညါတခီန့ၣ်န့ၣ် မ့ၢ်ဝဲဒၣ်ဒ်အံၤလီၤ. တၢ်လၢအဝဲသ့ၣ် လံာ်စီဆှံန့ၣ် ဘၣ်တၢ်ဆီလီၤတဆီတဆီ, ကတၢၢ်လၢဝံမၤလကံ, မၤလကံန့ၣ်မ့ၢ် post exilic အဝံ, ဒီးတၢ်န့ၣ်န့ၣ် လံာ်စီဆှံန့ၣ် ဘၣ်တၢ်ဆီလီၤတဆီတဆီတုၤဆူ 1 မိၤၡ့တုၤဆူမၤလကံန့ၣ်ဒ်န့ၣ်, ဝံဒီး သုကသံကွၢ်ယၤဘၣ်ဖိ, မ့မ့ၢ်ဒ်န့ၣ်ဒီး လၢ လံာ်စံးထီၣ်ပတြၢၤ, Job, စီၤယိၤဘးစံးထီၣ်ပတြၢၤ, ဒီးတၢ်သးဝံၣ်ယသးတၢ်သးဝံၣ်, ယသးသယုၢ်တၢ်, တၢ်သ့ၣ်တဖၣ်ဒ်လဲၣ်. တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် ထါသ့ၣ်တဖၣ်, ထါစံးတၢ်န့ၣ်န့ၣ် ဖဲန့ၣ်အခါနမ့ၢ်ရူးဒီး အိၣ်ဒီးအသီၣ်သဃဲၤသ့ၣ်တဖၣ် rhyme. Jack and Jill went up the hill to fetch a pail of water. ဟဲလီၤတဆီတဆီဒ်န့ၣ်, တၢ်န့ၣ်န့ၣ် လီၤသးစဲဒိၣ်မး, very very interesting. ဒီးတၢ်န့ၣ်န့ၣ် ကိးလါကျိာ်န့ၣ် ဘၣ်တၢ်ပာ်လၢ as a literature, တၢ်ကွဲးအဃံလၤသ့ၣ်တဖၣ်, အဃိဘၣ်တၢ်ပာ်ဖှိၣ်တခါ, တၢ်န့ၣ်မ့ၢ်ဝဲဒၣ် ဒ်ပသ့ၣ်ညါအသိး လံာ်ယိၤဘး Job, စံးထီၣ်ပတြၢၤ, ကတိၤဒိ, တၢ်သးဝံၣ်တၢ်သးဝံၣ်, Ecclesiastes, တၢ်သ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်လံာ်တခါ. အဃိန့ၣ် ပမ့ၢ်ကွၢ်လံာ်စီဆှံဒီဘ့ၣ်ညါန့ၣ်န့ၣ် မ့ၢ်တၢ်တခါလၢ လီၤကကမၢကမၣ်ဒိၣ်မး, ဒီးအခဲအံၤယကတဲဆူမဲာ်ညါတခါ, ပဝဲဒၣ်န့ၣ်န့ၣ် ပဟဲခီဖျိ တၢ်ဂ့ၢ်သ့ၣ်တဖၣ်အါမံၤ, ဒီးလၢခံတခါ another slide န့ၣ်မ့ၢ်ဝဲဒၣ် ages, era, evolution, migration of human society အဲၣ်ဒိးတဲတစဲး, တၢ်န့ၣ်န့ၣ် မ့ၢ်ဝဲဒၣ်စိၤသ့ၣ်တဖၣ်, ages, စိၤသ့ၣ်တဖၣ်ကဲထီၣ်သးဒ်လဲၣ်, ဒီး era, အခဲအံၤပကတဲလၢပှၤကီၢ်ပယီၤဖိသ့ၣ်တဖၣ်, ပှၤလၢချုးန့ၣ် ဖုၣ်ကီၢ်စိၤအိၣ်ဝဲ, ယဲန့ၣ်ယအိၣ်ဖျဲၣ်လၢကီၢ်ပယီၤမၤန့ၣ်တၢ်သဘျ့, အဃိန့ၣ်န့ၣ် တၢ်လၢ ages ပမ့ၢ်တဲတဆီတဆီန့ၣ်န့ၣ် Stone Age, Copper Age, Iron Age, the Age of the Hunter, Age of Cultivation, Age of Renaissance. Renaissance န့ၣ် မ့ၢ်ဖဲစဲးပီဟီၣ်ကၢ်ဟဲကဲထီၣ်သး, ဒီးတၢ်သ့ၣ်တဖၣ်, ဒီးဖဲန့ၣ်ကဲထီၣ်သးအသိးန့ၣ်န့ၣ် migration တၢ်သူၣ်လီၤသူၣ်ကျဲသ့ၣ်တဖၣ်အိၣ်ထီၣ်ဝဲ, ဒ်သိး စီၤအၤဘြၤဟၣ် အိၣ်လၢဝ့ၢ်အူၤ, ဝ့ၢ်အူၤန့ၣ် အခဲအံၤပမ့ၢ်ဘၣ်တဲစိၤခါခဲအံၤန့ၣ်န့ၣ် အိၣ်လၢ Iran, ဒီးအဝဲဘၣ်လဲၤဝဲဆူ အခဲအံၤ တူရကံအိၣ်တၢ်လီၢ်, တၢ်န့ၣ်န့ၣ်မ့ၢ် migration, migration အိၣ်ထီၣ်, ပှၤလၢဘၣ်လဲၤသူၣ်လီၤ migrant အိၣ်ထီၣ်, တနီၤနီၤလၢတၢ်ကီတၢ်ခဲအဃိန့ၣ် ကဲထီၣ်ကွံာ် ပှၤဘၣ်ကီဘၣ်ခဲ refuge, အဃိန့ၣ် အဝဲသ့ၣ်ဘၣ်သူၣ်လီၤ, တၢ်လၢ refugee လၢဟီၣ်ခိၣ်ချၢန့ၣ် ပှၤမံၤဟူသၣ်ဖျါကတၢၢ်န့ၣ် မ့ၢ်ဝဲဒၣ်ကစၢ်ခရံာ်လီၤ. Jesus Christ is the greatest refugee of all time. ဒီး တၢ်လၢပဝဲဒၣ် ages ကဲထီၣ်သးအခါန့ၣ်န့ၣ် တၢ်အဒိၣ်ကတၢၢ်ခံန့ၣ် မ့ၢ်ဝဲဒၣ် BC and AD. ပတဲညီညီလီၤ before Christ ဒီး after Christ ဒ်န့ၣ်စ့ၢ်, BC န့ၣ် AD န့ၣ် မ့ၢ်တၢ်ကစၢ်ဒၣ်နီၤဖးသးဖးဒိၣ်ခံခါ, ဒ်န့ၣ်အသိးလီၤ, လံာ်စီဆှံအလီၢ်လံၤ လံာ်စီဆှံအသီကဲထီၣ်ဝဲ, ဒီး migration တဖၣ်ကဲထီၣ်ဝဲ, တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲ, ဒီးအခဲအံၤ ယအဲၣ်ဒိးတဲဆူမဲာ်ညါတဆီ, အခဲအံၤန့ၣ် information technology is the door of success. ပဝဲဒၣ်ပှၤကညီဖိသ့ၣ်တဖၣ်ဧၢ, အခဲအံၤန့ၣ်န့ၣ် မ့ၢ်ဝဲဒၣ် the age of information. We are living in the age of IT information super highway. ဒီးဝဲဒၣ်န့ၣ်န့ၣ် ခဲအံၤပအိၣ်လၢမနုၤအပူၤလဲၣ်, the age of digital revolution. အခဲအံၤပဆိန့ၣ်မ့ၢ် revolution လီၤ. အဃိယအဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်ဒ်အံၤလီၤ. တၢ်လၢ information technology န့ၣ် မ့ၢ်ဝဲဒၣ် ပဲတြီဖးလဲၢ်တဘ့ၣ် လၢနကလဲၤခီဂာ်အီၤ လၢတၢ်မၤနၢၤအဂီၢ်, တၢ်ကဲဘျုးကဲဖှိၣ်အဂီၢ်, ဖဲန့ၣ်အခါမနုၤလိၣ်လဲၣ်. တၢ်လၢပဲတြီကိးဘ့ၣ်ဒဲးန့ၣ် အိၣ်ဒီး နီၣ်ဝံာ်ခံ, we need a key to unlock and open the door so that we can get it. ပလဲၤကသ့အဂီၢ်. တၢ်န့ၣ်န့ၣ် နီၣ်ဝံာ်ခံန့ၣ်န့ၣ် လၢယဂီၢ်န့ၣ် မ့ၢ်ဘၣ်ယၤဒၣ် ကိၣ်လၤဝါကျိာ်. So English is the key for the door. ဒီးပကလဲၤဆူမဲာ်ညါတဆီဒ်အံၤလီၤ. How to study the Bible. ပကမၤလိသကိးလံာ်စီဆှံဒ်လဲၣ်. အခဲအံၤလၢယမဲာ်ညါန့ၣ်န့ၣ် အိၣ်ဒီးလံာ်စီဆှံသ့ၣ်တဖၣ်, အိၣ်ဒီးလံာ်ခီယ့ၣ် dictionary သ့ၣ်တဖၣ်, အိၣ်ဒီး computer, ဒီးအခဲအံၤအိၣ်ဒီး တၢ်အံၤန့ၣ်န့ၣ် မ့ၢ်ဝဲဒၣ် highlighter, ယက highlighter. လံာ်စီဆှံ အိၣ်လၢယမဲာ်ညါ, လံာ်စီဆှံဝဲန့ၣ် မ့ၢ်ဝဲဒၣ် Chronological Life Application Bible, ယကတဲသုဂ့ၢ်တစဲး, ဒီးအိၣ်ဒီးလံာ်လၢယဘၣ်ကွဲးနီၣ်တၢ်အိၣ်ဝဲ လံာ်စီဆှံန့ၣ်န့ၣ် တဘၣ်ကွဲးနီၣ်လၢလံာ်အက့အခီဖိတဂ့ၤ, ကွဲးနီၣ်လၢလံာ်လၢတဟါမၢ်ညီညီအပူၤန့ၣ်တက့ၢ်. ဒီးပာ် reference သ့ၣ်တဖၣ်, commentary သ့ၣ်တဖၣ်လၢနမဲာ်ညါ, ဒီးတၢ်လၢယအဲၣ်ဒိးတဲန့ၣ်, အခဲအံၤပှၤခဲလၢာ်န့ၣ်အိၣ်ဒီး mobile phone, please switch off your mobile phone ကနၣ်တဂ့ၤ, ပာ်လၢတၢ်လီၢ်ယံၤတက့ၢ်. ဒီးဃ့ဘါထုကဖၣ်တၢ်တက့ၢ်. ကွဲမၤသးမုၢ်စီဆှံကဟဲဆူနၤ, ဝံသးစူၤ submit yourself ဟ့ၣ်လီၤသးလၢလၢဆဲဆူ သးမုၢ်စီဆှံ, သးမုၢ်စီဆှံဧၢ, ဝံသးစူၤပၢဘၣ်ယၤ, အခဲယကဖးလံာ်စီဆှံလီၤ. ဝံသးစူၤအိၣ်ဘၣ်လၢယၤ, ဒုးနၢ်ပၢၢ်ယၤတၢ်ကတိၤသ့ၣ်တဖၣ်တက့ၢ်. ဒီးလံာ်စီဆှံန့ၣ်န့ၣ် နဘၣ် scan လီၤ. အခဲအံၤန့ၣ် လံာ်စီဆှံသ့ၣ်တဖၣ်န့ၣ် ကဲထီၣ်သးမနုၤလဲၣ်. တမ့ၢ်ထဲလၢလံာ်လၢဘၣ်တၢ် press အီၤ, မ့မ့ၢ်တခီလံာ်စီဆှံန့ၣ်န့ၣ် မ့ၢ်လၢ digital အစိၤအဃိန့ၣ်န့ၣ်, အခဲအံၤပကွၢ်လၢပ phone မူသ့လီၤ. အခဲဟဲဖျါထီၣ်နီၢ်စါလၢမနုၤလဲၣ်. ဟဲဖျါထီၣ်ကိးဝဲလၢ dramatized Bible. လၢထံလၢသီန့ၣ် ကစၢ်ယွၤတ့လီၤမူခိၣ်ဟီၣ်ခိၣ်လီၤ. ဒီးကစၢ်ယွၤတ့လီၤဆၣ်ဖိကီၢ်ဖိ, တ့လီၤပီၣ်လဲၣ်ပီၣ်တြီၤလီၤ. ဖဲန့ၣ်အခါနကနၢ်ဟူဘၣ် လပီဟဲထီၣ်အိၣ်, ဒီးထိၣ်ဖိလံၣ်ဖိသ့ၣ်တဖၣ်ပှ့ၤဒီးဖဲန့ၣ်, ဒီးကစၢ်ခရံာ်န့ၣ် တဲပိာ်မုၣ်န့ၣ် ဟ့ၣ်ဒီးယၤထံတက့ၢ်. ပိာ်မုၣ်အကတိၤဆၢက့ၤတၢ်န့ၣ် လၢပိာ်မုၣ်အတၢ်ကတိၤ, တၢ်သ့ၣ်တဖၣ်န့ၣ် ပှၤသ့ၣ်မၤန့ၢ်လံ. ယအဲၣ်ဒိးလၢပဝဲဒၣ်ပှၤကညီဖိသ့ၣ်တဖၣ် ပကမၤအါထီၣ်အါထီၣ်, ပကမၤဂ့ၤထီၣ်ပလံာ်စီဆှံ ဒ်သိးဖဲပအိးထီၣ်အခါပကနၢ်ပၢၢ်, ပှၤလၢအမဲာ်တထံၣ်တၢ်သ့ၣ်စ့ၢ်ကီးန့ၣ်န့ၣ် ဖးဝဲလံာ်စီဆှံကဘၣ်န့ၣ်ကဘၣ်သ့. အခဲအံၤန့ၣ် လံာ်စီဆှံန့ၣ်အိၣ်အါကလုာ်, တၢ်ဒိၣ်ကတၢၢ်န့ၣ်န့ၣ် မ့ၢ်ဝဲဒၣ်မနုၤလဲၣ်န့ၣ် application Bible. Application အခီပညီမနုၤလဲၣ်. ပတဲ app, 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 app အိၣ်လၢပ phone ပူၤ, app အိၣ်လၢပ computer ပူၤ, app န့ၣ်မ့ၢ်ဝဲဒၣ် application သ့ၣ်တဖၣ်. တၢ်န့ၣ် ပှၤလၢမၤလိတၢ်လၢ university တနီၤ သုကသ့ၣ်နီၣ်လီၤ. ကိးဝဲလၢ applied mathematics, applied geology, applied psychology, apply, apply, apply စံးတၢ်န့ၣ်န့ၣ် တၢ်လၢပမၤလိလၢကၠိန့ၣ်န့ၣ် ပဘၣ်ဟဲစိာ်ခီလၢ ပကသူအီၤလၢ ကိးမုၢ်နံၤဒဲးတၢ်အိၣ်မူအဂီၢ်, တၢ်န့ၣ်ကိးဝဲလၢ apply biology, apply geology, apply zoology. ဒ်န့ၣ်အသိးလီၤ. လံာ်စီဆှံန့ၣ် ကဘၣ်မ့ၢ် apply Bible, application Bible လၢပသူအီၤကိးမုၢ်နံၤဒဲးကဘၣ်သ့အဂီၢ်န့ၣ်, အခဲအံၤန့ၣ် သုမ့ၢ်ကွၢ်လၢယလီၢ်ခံန့ၣ် လံာ်စီဆှံပူၤနီတဒူၣ်, ဒီးလံာ်စီဆှံဝဲန့ၣ်န့ၣ် မ့ၢ်ဝဲဒၣ် chronology Bible လီၤကမၢကမၣ်. ဘၣ်မနုၤအဃိလဲၣ်န့ၣ် အဝဲန့ၣ်န့ၣ် တရဲၣ်ကျဲၤဝဲလံာ်စီဆှံဒ်သိးမူးစ့မူးအဂီၢ်, မ့မ့ၢ်တခီန့ၣ် ရဲၣ်ကျဲၤဝဲလၢတၢ်ဆၢကတီၢ်ခံခါတဆီတဆီတဆီဒ်န့ၣ်. အဃိနဖးန့ၣ်န့ၣ် မုာ်လိာ်မးလီၤ. ဒီပုၢ်ဝဲၢ်သ့ၣ်ဧၢ, ခဲအံၤယကတိၤတၢ်တနၣ်ရံၣ်အထဲသ့လီၤ. ဒီးယကနၣ် ဘၣ်သ့ၣ်သ့ၣ် သုတနီၤနီၤကမံခ့လံ ယတဲတဘၣ်ဘၣ်. သုတနီၤနီၤကကနၣ်လီၤ ယတသ့ၣ်ညါစ့ၢ်ကီးဘၣ်. ယတထံၣ်ဘၣ်သုဘၣ်, ယသးခုဒိၣ်မးလၢယမၤန့ၢ်တၢ်ဆၢကတီၢ်ဒ်အံၤန့ၣ်လီၤ. ဒီးဆူမဲာ်ညါန့ၣ် ယအဲၣ်ဒိးကတိၤသကိးတၢ်လၢ လံာ်စီဆှံအသီဂ့ၢ်တစဲး, တၢ်န့ၣ်မ့ၢ်ဝံၤန့ၣ်န့ၣ် တၢ်လၢကြၢးပမၤမနုၤလဲၣ်န့ၣ် ပမ့ၢ်လဲၤ book wise လံာ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ် မ့ၢ်ဝံၤဒီး ပမ့ၢ်လဲၤ character wise စီၤပၤတဂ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 ၤ, ဝံတဂၤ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 , ပမ့ၢ်လဲၤဒ်န့ၣ်န့ၣ် it is so beautiful. သုကထံၣ်ဘၣ်တၢ်ဃံတၢ်လၤဖဲန့ၣ်, ဒီးယတဲသုဘူၣ်တခါမနုၤလဲၣ်န့ၣ်, သုတဖးလံာ်စီဆှံသုအိၣ်တခဲလၢာ်ဘၣ်. သုကဖီၣ်ထီၣ်လံာ်စီဆှံအဆိကတၢၢ်န့ၣ် မ်ယွၤဆိၣ်ဂ့ၤသုကိးဂၤဒဲး. အခဲအံၤန့ၣ် ယနၢ်ပၢၢ်လၢ chat box ကအိၣ်လၢပှၤအါဂၤအ device ပူၤ, chat box န့ၣ် ဝံသးစူၤ သုဖၢနုာ်လီၤတၢ်သံကွၢ်သ့ဝဲလီၤ. တၢ်လၢလံာ်စီဆှံန့ၣ်န့ၣ် ယဆိကမိၣ် မ့မ့ၢ် မ့ၢ်အိၣ်ဒီး Q&A, question and answer န့ၣ် ကဂ့ၤဒိၣ်လီၤ. အခဲအံၤ ယကကတိၤသကိးဒၣ်လၢသရၣ်ဒိၣ်အဲၣ်လီၤလး, ဒီးမုၢ်တနံၤ ယဆိကမိၣ်တၢ်အံၤသ့ၣ်တဖၣ်ကကဲလီၤလီၤ. မ်ယွၤဆိၣ်ဂ့ၤဘၣ်သု, သးမုၢ်စီဆှံကအိၣ်ဒီးသု, ကအိၣ်ဒီးသုတဘိယူၢ်ဃီ. May God the Trinity be upon you, within you, by you, always. ဝံသးစူၤ ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲး, မ့ၢ်ယတၢ်ဆၢဂ့ၤဆၢဝါလီၤ. တၢ်ဘျုးဖးဒိၣ်လီၤ.